နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်မုာ်ဘၣ်ကဒီးဒီပုၢ်ဝဲၢ်သ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. အခါအံၤပအိၣ်ဒီးပတၢ်တဲလၢအသီတယုၢ်န့ၣ်လီၤ. တၢ်တဲတယုၢ်အံၤ ခိၣ်တီမ့ၢ်ဝဲဒၣ်လၢ ပှၤဒီဖိမိၢ်ခံဂၤ ဘၣ်တၢ်ဒွဲၣ်အူအီၣ်သံကွံာ်အီၤဒီးမ့ၣ်အူဆူၣ်မဲာ်ကဲၤမဲာ်န့ၣ်လီၤ. ကဲအခါအံၤန့ၣ် ပကလဲၤလၢပတၢ်တဲန့ၣ်လီၤ. အဘိဧၢ, ယကလဲၤလီၤလၢစ့ပူၤနီၤ. နဒၢပှၢ်ထီၣ်လံအဃိသတးန့ၣ်န့ၣ် နၤန့ၣ် အိၣ်လၢဟံၣ်လၢဃီ အိၣ်ဘှံးအိၣ်သါဘၣ်လံနီၤ. မ့ၢ်ဘျီဒုန့ၣ် တဘၣ်လိၣ်ကၠီၤတၢ်ဃၢသ့ၣ်နၤသ့ၣ်နီတမံၤတဂ့ၤနီၤ. မ့ၢ်နၤအံၤသ့ၣ်တလိၣ်ဖီဘၣ်နၤဝၤ, ယမ့ၢ်ဟဲက့ၤမး ယကမၤဒၣ်ဝဲခဲလၢာ်နီၤ. တချုးလၢအလဲၤတၢ်ဒံးဘၣ်န့ၣ်နီၤ, အဝဲဘၣ်ယိၣ်ဒၣ်အဃိသတးန့ၣ်နီၤ, အဝဲမၢလီၤဝဲအမါတၢ်သ့ၣ်တဖၣ်န့ၣ်လီၤ. ဒီးအမါန့ၣ်ကွၢ်ဝဲဒၣ်အဝၤ မၢလီၤအီၤဒၣ်တခါတခါဒီး အမါန့ၣ်နံၤကမှံထီၣ်ဝဲဒၣ်န့ၣ်လီၤ. ဒီးဖဲန့ၣ်နီၤ, အမါန့ၣ်နံၤကမှံထီၣ်ဘျီဒုန့ၣ် တဲက့ၤအဝၤလၢ လဲၤ, နလဲၤလၢသူၣ်ဘျၢဘျၢသးဘျၢဘျၢဟီ, တဘၣ်လိၣ်ကိၢ်တၢ်လၢယဂီၢ်ဘၣ်. လၢနၤဟီကွၢ်ထွဲလီၤနသးက့နီၤ. တဘၣ်လိၣ်ကိၢ်ဘၣ်ဒီးကသ့ဝဲလဲၣ်. ယဲဒၣ်ယကဘၣ်ပာ်တီၢ်နၤဒီး နဖၢတဖျၢၣ်အံၤန့ၣ် ယကဘၣ်လဲၤလၢစ့ပူၤန့ၣ်, ယသးတကိၢ်ဘၣ်အိၣ်ကသ့ဧါ. ဒီးအမါန့ၣ်နီၤ ကွၢ်ဝဲဒၣ်အဝၤလၢ အဝၤန့ၣ်အဲၣ်အီၤထဲအံၤညါဒီး ကွၢ်ဝဲဒၣ်အဝၤဘျီဒုန့ၣ်နီၤ, အမါတဂၤအံၤအမံၤလၢခ့သိးန့ၣ်လီၤနီၤ. ခ့သိးန့ၣ်ကွၢ်ဝဲဒၣ်အဝၤဘျီဒုန့ၣ်နီၤ, အဝဲသးကညီၤဘၣ်ဝဲအဝၤန့ၣ်လီၤ. ဝၤဧၢ, လၢယဃိန့ၣ် နၤနာ်ဂ့ၤသ့ၣ်န့ၣ် နလီၤဘှံးလီၤတီၤလၢာ်လံနီၤ. ကၠီဧၢ, နမ့ၢ်ဒိကနၣ်နမိၢ်နပၢ်ကလုၢ်ဒီး နမ့ၢ်တဘၣ်တူၢ်တၢ်နးတၢ်ဖှီၣ်ဒ်အံၤဘၣ်. ဘၣ်မနုၤဃိနဘၣ်တဲဒ်န့ၣ်လဲၣ် ခ့သိးဧၢ. ယၤန့ၣ် ယတကွၢ်ကျိၣ်မဲာ်စ့မဲာ် ယတကွၢ်လီၢ်လၤသ့ၣ်ဘၣ်, ယတကွၢ်တၢ်ထူးတၢ်တီၤနီတမံၤဘၣ်. လၢယတၢ်အိၣ်မူပူၤန့ၣ်ဧါ, ခ့သိးမ့ၢ်အိၣ်န့ၣ် တၢ်ခဲလၢာ်န့ၣ်လၢပှဲၤလံ. ဘျီဒုန့ၣ်ဧါ, တယံာ်ဘၣ်န့ၣ် ပသကိးကအါထီၣ်တဂၤလီၤ. ထဲယဆိကမိၣ်ဆိပာ်စၢၤန့ၣ် ယသးခုတၢ်ဒုး. ဒီးဖဲန့ၣ်နီၤ, နီၢ်ခ့သိးအဝၤထိၣ်တ့ၢ်န့ၣ်န့ၣ်နီၤ, အဝဲတဲဝဲတၢ်ဂ့ၢ်သ့ၣ်တဖၣ်အံၤဘျီဒုန့ၣ်နီၤ, အဝဲနံၤကမှံထီၣ်ဝဲဒီးအသူၣ်မံသးမုာ်န့ၣ်လီၤ. တၢ်လၢထိၣ်တ့ၢ်တဂၤအံၤန့ၣ်နီၤ, အကဲဝဲဒၣ် အတၢ်အိၣ်တၢ်ယၢၤ, အမိၢ်ပၢ်န့ၣ်တၢ်အိၣ်တၢ်ယၢၤ အကဲဒၣ် ပှၤကဲဒိၣ်အဖိခွါန့ၣ်လီၤ. ဘၣ်ဆၣ်နာ်အံၤခီဖျိလၢအအဲၣ်ဘၣ်ဒီးခ့သိးအဃိသတးန့ၣ်န့ၣ် အမိၢ်ပၢ်သ့ၣ်န့ၣ်နီၤ ဖၠးကွံာ်အီၤအမှံၤ, ဒီးတၢ်ခဲလၢာ်အမှံၤဖၠးဆိၣ်လိၣ်အီၤခဲလၢာ်ဘျီဒုန့ၣ်နီၤ, အဝဲဟဲအိၣ်ဝဲဒၣ်ဒီးခ့သိးလီၤ. ဒီးဖံးအီၣ်မၤအီၣ် စံာ်သ့ၣ်ဃုာ်သ့ၣ်ယါဒီးနီၤ, မ့ၢ်ဝဲယါဝၤဧၢနီၤ, ပဟံၣ်ဖိဃီဖိ ပကအိၣ်ဝဲဒီးတၢ်သူၣ်ခုသးခု တၢ်သူၣ်မံသးမုာ်ယါဒီးနီၤ. ဒီးခ့သိးန့ၣ် တဲက့ၤအဝၤဒ်န့ၣ်န့ၣ်လီၤ. ယၤဒီး မ့ၢ်ဝဲယၤဒီးခ့သိး, ကဲ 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 မ့ၢ်ဒ်န့ၣ်န့ၣ်နီၤ ယကလဲၤလီၤနီၤ. ဒီးဖဲန့ၣ်နီၤ ခ့သိးတဂၤ ကွၢ်ထွဲဝဲဒၣ်အဝၤလီၢ်ခံဒီး အသူၣ်ဘၣ်ဒိအသးဘၣ်ဒိ အသူၣ်တမုာ်အသးတမုာ်ဘၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ထိၣ်တ့ၢ်တဂၤ အိၣ်ဒီးအမိၢ်ပၢ်သ့ၣ်ခါန့ၣ်န့ၣ် အိၣ်ဘၣ်မုာ်မုာ်ခုၣ်ခုၣ် အိၣ်ဘၣ်ဘီၣ်ဘီၣ်ညီညီ လၢလၢပှဲၤပှဲၤန့ၣ်လီၤ. ဒီးထိၣ်တ့ၢ်န့ၣ်န့ၣ် အမိၢ်ပၢ်သ့ၣ်တြီအီၤလီၤ လၢအဝဲကအဲၣ်ဒီး ခ့သိးအံၤန့ၣ် ဘၣ်ဆၣ်သနာ်က့နီၤ ခ့သိးန့ၣ် အဝဲအဲၣ်ဝဲနီၢ်ကီၢ်လီၤ လၢအသူၣ်ဒီဖျၢၣ်အသးဒီဖျၢၣ်အဃိသတးန့ၣ်န့ၣ် ခ့သိးန့ၣ်မ့ၢ်စ့ၢ်ကီးပိာ်မုၣ်ဖိတဂၤလၢ ဖိၣ်ဃဲဖိန့ၣ်လီၤ. အမိၢ်တအိၣ်ပၢ်တအိၣ်ဘၣ်. ဘၣ်ဆၣ်သနာ်က့ထိၣ်တ့ၢ်န့ၣ် အဲၣ်အီၤန့ၣ်လီၤ. ဒီးထိၣ်တ့ၢ်န့ၣ် အမိၢ်ပၢ်ဖၠးအီၤအမှံၤ ဒီးအမိၢ်ပၢ်သ့ၣ်ဆိၣ်လိာ်ကွံာ်အီၤလၢဖိ, ဘၣ်ဆၣ်သနာ်က့ထိၣ်တ့ၢ်တဂၤန့ၣ် ပှဲၤဒီးတၢ်သူၣ်ခုသးခု, ဒီးအဝဲပာ်ဝဲဒၣ်ခ့သိးန့ၣ်ထီဘိ ဟ့ၣ်ဝဲပာ်ဝဲဒ်သိးခ့သိးန့ၣ် ကသူၣ်ခုသးခု သူၣ်မံသးမုာ်န့ၣ်လီၤ. ဒီးအဝဲဂုာ်ကျဲးစၢးဖံးတၢ်မၤတၢ်သပှၢ်ပှၢ်စ့ၢ်ကီးန့ၣ်လီၤ. ဒီးဖဲန့ၣ်နီၤ ခ့သိးတဂၤ အကွၢ်အဝၤဘျီဒုန့ၣ်န့ၣ် အသူၣ်တမုာ်အသးတမုာ်ဘၣ် ဒီးအဝၤန့ၣ်ဘၣ်မၤတၢ်လၢတၢ်ကိၢ်ကျါ လၢနးကျံၤကျံၤန့ၣ်နီၤ အသူၣ်ဘၣ်ဒိအသးဘၣ်ဒိအသးတမုာ်ဘၣ်န့ၣ်လီၤ. ဒီးဖဲန့ၣ်နီၤ ခ့သိးန့ၣ်ဆိကမိၣ်ထီၣ်ဝဲဒၣ်, ဝၤဧၢ, ဝၤ ထိၣ်တ့ၢ်ဧၢ, နဘၣ်အဲၣ်ယၤတဘၢဘှဲအံၤညါအီၤ. ဒီးဘၣ်လၢဟါလီၤခီလံအဃိသတးန့ၣ်ဒီး, ခ့သိးတဂၤ ခိးကွၢ်လၢ်လီၤအဝၤခိၣ်န့ၣ်လီၤ. ညီနုၢ်အဝဲ မၤညီနုၢ်ဝဲဒ်န့ၣ်န့ၣ်လီၤ. ဒီးထီဘိန့ၣ် ခိးကွၢ်လၢ်လီၤအဝၤခိၣ်န့ၣ်လီၤ ဟါလီၤခီန့ၣ်. ဒီးတၢ်တဟါအံၤန့ၣ်န့ၣ် အဝၤတဂၤအံၤန့ၣ် တဟဲက့ၤပၢၢ်ထီၣ်လၢၤဘၣ် ဒီးမုၢ်ဟါလီၤဒီး လၢ 6 နၣ်ရံၣ်သ့ၣ်လံနီၤ အဝၤန့ၣ်တပၢၢ်ထီၣ်ဒံးဘၣ် ညီနုၢ် 5 နၣ်ရံၣ်သ့ၣ်န့ၣ် အဝၤသ့ၣ်န့ၣ်ဟဲက့ၤလီၤနီၤ. ဘၣ်ဆၣ်နာ်အံၤတၢ်တဟါအံၤန့ၣ် ခ့သိးတဂၤ ကူၣ်ထီၣ်ဒီးသနၢ်ခုသနၢ်ခါ ဒီးခိးကွၢ်လၢ်လီၤဝဲအဝၤခိၣ်ဒီး ဘှီလီၤပာ်ဝဲမ့ၤဖိထံဖိန့ၣ်လီၤ. ဘၣ်ဆၣ်နာ်အံၤတထံၣ်အဝၤဟဲက့ၤပၢၢ်ထီၣ်လၢၤဘၣ်. ဒီးဆၢကတီၢ်ဖဲန့ၣ် ဝဲခ့သိး, ဝဲခ့သိးဧၢ, ဝဲခ့သိး, ဘၣ်လီၤကၠီဆ့ထွဲ, ဘၣ်လီၤနကရီပဲပီတၢ်တဘၢဘှဲအံၤဘၣ်လီၤ. နဝၤ, နဝၤထိၣ်တ့ၢ်သံလံ. လၢတၢ်လီၢ်ခံန့ၣ် ပှၤဟဲက့ၤယီၤနဝၤကၠိၣ်. ဒီးဖဲန့ၣ်နီၤ ခ့သိးတဂၤ နၢ်ဟူဝဲဒၣ် ဆ့ထွဲတဲအီၤလၢအဝၤသံန့ၣ်နီၤ ခ့သိးတဂၤန့ၣ် ဖုးဘၣ်အသးဒီး အသူၣ်ဘၣ်ဒိအသးဘၣ်ဒိန့ၣ်လီၤ. တမ့ၢ်ဘၣ် ကၠီဆ့ထွဲ နလံၣ်အီၣ်ယၤတမ့ၢ်ဧါ. တဲယၤမ့ၢ်တီ, ယတလံၣ်အီၣ်နၤဘၣ်, နဝၤန့ၣ် ဂုၢ်အ့ၣ်သံအီၤမး. ဒီးဖဲန့ၣ်နီၤ ခ့သိးတဂၤန့ၣ် မဲာ်ထံလီၤဝဲဒၣ်န့ၣ်လီၤ. သူၣ်ဘၣ်ဒိသးဘၣ်ဒိဒီး ဟီၣ်ဟ့သးန့ၣ်လီၤနီၤ. ဒီးဖဲန့ၣ်ဆၢကတီၢ်န့ၣ် အဝၤဟဲက့ၤကၠီၤဝဲဒၣ်အဝၤထိၣ်တ့ၢ်အကၠိၣ်န့ၣ်လီၤ. ကၠီ, ဝဲကၠီထိၣ်တ့ၢ်, ကၠီထိၣ်တ့ၢ်ဧၢ, နတဘၣ်သံဘၣ်ဘၣ်, နတဘၣ်သံဘၣ်ဘၣ် ကၠီထိၣ်တ့ၢ်, နဂဲၤဆၢထၢၣ်ကွၢ်ဝဲယၤဒ်ဧါ, နဂဲၤဆၢထၢၣ်ကွၢ်ဝဲ နမါလၢနအဲၣ်အီၤဒိၣ်ခ့သိးအမဲာ်နီတထံၣ်မး. ဝၤဧၢ, နတဘၣ်သံဘၣ်. နအၢၣ်လီၤပာ်ယၤမ့ၢ်ဧါ, လၢပံဖိဃီဖိ ပကအိၣ်ဒီးတၢ်သူၣ်ခုသးခု တၢ်သူၣ်ဖှံသးညီ, ဒီးပဖိမ့ၢ်အိၣ်တဂၤဒီးန့ၣ်, နတဲ, နအဲၣ်ဒိးထံၣ်သးနဖိမဲာ်မ့ၢ်ဧါ. ထိၣ်တ့ၢ်ဧၢ, ဂဲၤဆၢထၢၣ် နတဘၣ်သံဘၣ်. ဒီးဖဲန့ၣ်နီၤ ခ့သိးတဂၤန့ၣ်န့ၣ် ဟီၣ်ဝဲဒၣ်တထံၣ်န့ၣ်နီၤ, ဒီးသူၣ်ဘၣ်ဒိသးဘၣ်ဒိဒီး ဘၣ်ပာ်ဆူၣ်ထီၣ်ပှၤဟ့ၣ်ဂံၢ်ဟ့ၣ်ဘါအီၤလၢအကပၤန့ၣ်, ခ့သိးဧၢ, ပလီၢ်နသးနီၤ, ပလီၢ်နသးနီၤ, နဒၢပှၢ်ထီၣ်လံ ပလီၢ်နသးက့ၤ. ထိနသးနီၤ, သမူသကိးသ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါအီၤဒ်န့ၣ်န့ၣ်လီၤ. ကၠီဧၢ, နမ့ၢ်တအိၣ်ဘၣ်န့ၣ် ယကဘၣ်လဲၤပာ်ဂံၢ်ပာ်ဘါမတဂၤလဲၣ်. ဂဲၤဆၢထၢၣ်ကွၢ်ဝဲယၤနီတထံၣ်မး. ခ့သိးတဂၤ ကွၢ်လီၤဝဲဒၣ်အဝၤအကၠိၣ်န့ၣ်နီၤ, ဟီၣ်ဝဲဒၣ်န့ၣ်လီၤ. ဒီးဖဲန့ၣ်နီၤ, ထိၣ်တ့ၢ်တဂၤ ပှၤပာ်အီၤလၢဟံၣ်သီသီဝံၤ ဒီးပှၤလဲၤဆီၣ်သီသ့ၣ်နၤသ့ၣ်ဝံၤဒီး ပှၤခူၣ်လီၤအီၤဝံၤ ပှၤမၤဘူၣ်မၤဘါဝံၤလံ. ဒီးဆၢကတီၢ်ဖဲန့ၣ် တၢ်ကလုၢ်ဟဲသီထီၣ်ဝဲတခါန့ၣ်လီၤ. ခီဖျိလၢနဃိန့ၣ် ယဖိခွါဘၣ်သံ, နၤအံၤနသ့ဃာ်တၢ်ကူၣ်ဘၣ်ကူၣ်သ့လၢ တၢ်အူတၢ်ပီ, တၢ်ဝံတၢ်နါ တၢ်အူတၢ်ပီသ့ၣ်တဖၣ်န့ၣ်ဘျီဒုန့ၣ်, နမၤသံယဖိခွါလၢတၢ်အူတၢ်ပီ တၢ်ဝံတၢ်နါ တၢ်သ့တၢ်ဘၣ်သ့ၣ်တဖၣ်အံၤတမ့ၢ်ဧါ. နၤအံၤန့ၣ် တၢ်နါမုၣ်လီၤ. တၢ်တဃၣ်တၢ်ဝံတၢ်နါမုၣ်လီၤနၤအံၤ က့ၤကိးန့ၢ်က့ၤယဖိခွါခါအံၤ. ဒီးဖဲန့ၣ်နီၤ ထိၣ်တ့ၢ်အမိၢ်န့ၣ်နီၤ တဲဝဲဒၣ်အဒဲမုၣ်ခ့သိးဝံၤဘျီဒုန့ၣ်န့ၣ်, ထိၣ်တ့ၢ်အမိၢ်န့ၣ်န့ၣ် ဟီၣ်ထီၣ်ယၢၤထီၣ်ဝဲစ့ၢ်ကီးန့ၣ်လီၤ. တမ့ၢ်ဘၣ်မိၢ်, ယတမ့ၢ်တၢ်ဝံတၢ်နါ, ယတသ့တၢ်အူတၢ်ပီ, ဒ်သိးနဆိကမိၣ်ဘၣ်မိၢ်, နတဘၣ်ကိးယၤလၢမိၢ်တဂ့ၤ. နၤအံၤနကဲတၢ်ဝံတၢ်နါမုၣ်လၢနမၤသံဖိခွါလီၤ. ဒီးဖဲန့ၣ်နီၤ ထိၣ်တ့ၢ်အမိၢ်န့ၣ်န့ၣ် ဖဲဃုထံၣ်ဝဲဒၣ်ခ့သိးတၢ်ကမၣ်ဆၢကတီၢ်န့ၣ်န့ၣ်နီၤ, ပှၤလၢဟံၣ်ဘူးဃီဃၢၤသ့ၣ်တဖၣ်န့ၣ်န့ၣ်နီၤ, နၢ်ဟူဝဲဒၣ် တၢ်ဂ့ၢ်သ့ၣ်တဖၣ်န့ၣ်လီၤနီၤ. ဖဲအကျါန့ၣ်န့ၣ်နီၤ ပှၤလၢနၢ်ဟူတၢ်အိၣ်တဂၤန့ၣ် အမံၤမ့ၢ်ဝဲဒၣ်လၢမံဆူၣ်န့ၣ်လီၤ. မံဆူၣ်တဂၤအံၤန့ၣ် မ့ၢ်ပှၤတဂၤလၢဟးတဲအီၣ်ပှၤဂ့ၢ်ဆူၣ်န့ၣ်လီၤ. ခ့သိးအံၤ ကဲဝဲဒၣ်တၢ်ဝံတၢ်နါမုၣ်ဧါ. မ့ၢ်ဒ်အံၤဒုးတကဲထီၣ်ဘၣ်. ယကဘၣ်ဟးတဲဒုးသ့ၣ်ညါပှၤဒီသဝီလီၤ. ဒီးတဖိထီၣ်ဝဲဒၣ်လၢပှၤဟံၣ်ပူၤန့ၣ်လီၤ. ဝဲ မှဲခ့, မှဲခ့, ဘၣ်မနုၤဒုလီၤ, နနၢ်ဟူဝံၤလံဧါ, နၢ်ဟူမနုၤဒုလဲၣ်. ခ့သိန့ၣ် အကဲတၢ်ဝံတၢ်နါမုၣ်မး, နနၢ်ဟူယၤ, နတသ့ၣ်ညါဒံးဧါ, သ့ၣ်ညါဖဲလဲၣ် နၢ်ဟူလၢနတဲခါအံၤလီၤ. ခ့သိန့ၣ် တၢ်ဝံတၢ်နါမုၣ် မ့ၢ်နလဲၤနၢ်ဟူဖဲလဲၣ်. တမ့ၢ်ဘၣ် ယနၢ်ဟူလၢအမံၤပှၢ်တဲအီၤ, အဝၤန့ၣ် အဝဲမၤဝဲဒၣ်ဒီးတၢ်အူတၢ်ပီဘျီဒုန့ၣ်, အမၤသံဝဲဒၣ်လီၤအဝၤန့ၣ်န့ၣ်. မ့မ့ၢ်ယၤနတၢ်န့ၣ်, တမ့ၢ်ဒီးကၢ်လီၤ ယနၢ်ဟူလၢအမံၤပှၢ်တဲ, လၢယနၢ်ကုပူၤဒီး ယအိၣ်ဖဲကပၤလီၤ ယနၢ်ဟူန့ၣ်, ယသ့ၣ်ညါတဘျီဃီဒီး ယဟဲစံၣ်ဃီၤလၢနအိၣ်လီၤ. ဒီးဖဲန့ၣ်နီၤ မ့ၢ်စူးန့ၣ်တဲဝဲဒၣ်လၢ နဆိကမိၣ်ကွၢ်မး, ထိၣ်တ့ၢ်န့ၣ် နအိၣ်လၢဝ့ၢ်ပူၤန့ၣ် မုၣ်ကနီၤသ့ၣ်ကဲအီၤဒီဒူၣ်, မုၣ်ကနီၤသ့ၣ်အဲၣ်အီၤဒီဒူၣ်, ဒီးအဝဲဟဲအဲၣ်ဘၣ်လၢခ့သိတဂၤအံၤ, ဒီးအမိၢ်ပၢ်တအိၣ်, ကဲဖိဃဲဖိလီၤ. အဝဲမ့ၢ်တသ့တၢ်ဝံတၢ်နါ တၢ်အူတၢ်ပီသ့ၣ်တဖၣ်အံၤန့ၣ်န့ၣ် အကန့ၢ်ဘၣ်ထိၣ်တ့ၢ်ဝဲလဲၣ်. နဆိကမိၣ်ကွၢ်မး, ဒီးဖဲန့ၣ်နီၤ မှဲခ့န့ၣ် ဆိကမိၣ်ထီၣ်ဝဲ, နတဲဒၣ်အံၤန့ၣ် မ့ၢ်ကဲမုၢ်နီၤ. ဒီးစးထီၣ်ဖဲန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်အံၤ ဟူထီၣ်သါလီၤဝဲဒၣ်လၢသဝီဒီတဖျၢၣ်အပူၤန့ၣ်လီၤ. ဒီးနၤတဲတမံၤ ယၤတဲတမံၤ, ဒီးဟူထီၣ်တုၤလၢသးပှၢ်အနၢ်ကုပူၤစ့ၢ်ကီးန့ၣ်လီၤ. ဖဲန့ၣ်နီၤ သးပှၢ်န့ၣ်ဒိထီၣ်ဝဲဒၣ်မိးန့ၣ်လီၤ. ဆၢကတီၢ်ဖဲန့ၣ် ပှၤသဝီဖိသ့ၣ်လဲၤပာ်ဖှိၣ်ထီၣ်သးန့ၣ်လီၤ လၢသးပှၢ်ဟံၣ်န့ၣ်, ဒီးသးပှၢ်န့ၣ်သံကွၢ်ဝဲဒၣ်, ဖဲလဲၣ်နသုတဲဒၣ်န့ၣ်မ့ၢ်ဧါ, ခ့သိန့ၣ် အကဲတၢ်ဝံတၢ်နါမုၣ်န့ၣ် မ့ၢ်ဧါ, မ့ၢ်သးပှၢ်မ့ၢ်, ဒီးပှၤအါဂၤန့ၣ် တဲဝဲဒၣ်လၢမ့ၢ်န့ၣ်လီၤ. ဒီးဝဲဖဲန့ၣ်ဆၢကတီၢ်န့ၣ် မ့ၢ်စူၣ်န့ၣ်တဲဒၣ်, အမ့ၢ်, အဝၤနာ်က့သ့ၣ်န့ၣ် အဝဲမၤဝဲဒၣ်ဒီးတၢ်ကူၣ်ဘၣ်ကူၣ်သ့လၢ အဝ်လၢဒီးအတၢ်အူတၢ်ပီ အတၢ်ဝံတၢ်နါ တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အဝၤန့ၣ်ဘၣ်သံ, အဝဲန့ၣ်ယနၢ်ဟူလၢအမံၤပှၢ်တဲလီၤ. ပာ်အီၤလၢသဝီပူၤတဂ့ၤသးပှၢ်, ထုးထီၣ်ကွံာ်အီၤလၢသဝီချၢန့ၣ် ဒုးအိၣ်အီၤလၢသဝီချၢန့ၣ်, အကဲတၢ်ဝံတၢ်နါမုၣ်န့ၣ် ပာ်အီၤလၢသဝီပူၤန့ၣ်န့ၣ် ပသဝီဘၣ်ဒိဆါ, ဒီးဖဲန့ၣ်နီၤ နၤတဲတထံၣ် ယၤတဲတထံၣ် အါတက့ၢ်လၢ ပှၤဃူလီၤပှၤသးလၢကထုးထီၣ်ဝဲဒၣ် ကပာ်က့ၤဝဲဒၣ်ခ့သိလၢသဝီချၢန့ၣ်လီၤ. ဒီးဆၢကတီၢ်ဖဲန့ၣ်နီၤ တမ့ၢ်ဘၣ် သုဆိကမိၣ်မ့ၢ်ထံ ခ့သိန့ၣ်န့ၣ် တမ့ၢ်ဒ်သိးနသုဆိကမိၣ် အဝဲကဲဝဲဒၣ်တၢ်ဝံတၢ်နါ ဒီးသ့တၢ်အူတၢ်ပီသ့ၣ်ဘၣ်. ဒိသူၣ်ဒိသးဘၣ်က့ၤ အကစၢ်ဒီးအဒၢ အလါအီၤဒီးဘၣ်ထီၣ်လံ, ဒီးအဝၤသံပၠး ဒီးအသူၣ်ဘၣ်ဒိသးဘၣ်ဒိပၠးန့ၣ် အဝၤသံန့ၣ်တနွံဘၣ်ပၣ်န့ၣ်န့ၣ်လီၤ. နသုကထုးထီၣ်ပှၤလၢသဝီချၢ သုဒိသူၣ်ဒိသးဘၣ်မး. ဘျီဒုန့ၣ်နီၤ ဖဲန့ၣ်မ့ၢ်စူၣ်အီၤဒုန့ၣ်တဲဝဲဒၣ်, အဒၢပှၢ်မနုၤလဲၣ် တနၢ်ပၢၢ်ဘၣ် အကဲတၢ်ဝံတၢ်နါမုၣ် အဝၤန့ၣ်ဘၣ်သံလၢအဃိ, အဝဲဟံးအဝၤနၤအံၤသ့ၣ် မၤဝဲဒၣ်ဒီးတၢ်အူတၢ်ပီသ့ၣ်တဖၣ်အံၤအဃိနီၤ အဝဲန့ၢ်ဘၣ်အဝၤတဂၤအံၤန့ၣ် ထုးထီၣ်ကွံာ်အီၤလၢသဝီချၢန့ၣ် ထုးထီၣ်ကွံာ်အီၤလၢသဝီချၢန့ၣ် ပာ်အီၤလၢသဝီပူၤလၢၤတဂ့ၤ. ပှၤသဝီဖိသ့ၣ်တဖၣ်န့ၣ်ဃူလိာ်သးဘျီဒုန့ၣ်နီၤ ခ့သိအသကိးမုၣ် ဒီးအသကိးခွါခံဂၤအံၤန့ၣ်န့ၣ်နီၤ တဲဘၣ်ဆၣ်နာ်အံၤ ပှၤတကနၣ်နီတဂၤဘၣ်နီၤ. ဒီးဖဲန့ၣ်နီၤ သးပှၢ်နၤအံၤဆၢတဲာ်ဝဲ တၢ်လၢ မ့မ့ၢ်တၢ်ဝံတၢ်နါမုၣ်တပှၢ်တၢၢ်အီၤဒီး ပကဘၣ်ပာ်အီၤလၢသဝီချၢလီၤ. ဒီးဖဲန့ၣ်နီၤ သးပှၢ်အကလုၢ်လီၤတဒုဃီန့ၣ် ပှၤသဝီဖိသ့ၣ်တဖၣ်န့ၣ် သူၣ်ခုသးခု အဝဲအံၤမး ပသဝီသးပှၢ် ပဘၣ်ဆၢတဲာ်တၢ် ဒူဒူ ဘၣ်ဆၢတဲာ်တၢ်တဲာ်တဲာ်လီၤ. ပှၤဖဲန့ၣ်နီၤ သ့ဝဲ သဝီဖိသ့ၣ်တဖၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်သးပှၢ်န့ၣ် ပှၤသးပှၢ်နၤအံၤသ့ၣ် မဲာ်သၣ်နံၤကမှံထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဖဲန့ၣ်နီၤ ခ့သိအသကိးမုၣ်မ့ၢ်ဝဲဒၣ် သဲသဲမၤ ဒီးသကိးခွါစိအီၤန့ၣ် ကဲဒၣ်ဒီမိၢ်ဝၤန့ၣ်လီၤ. ဒီးလဲၤတဖိစံၣ်ဃီၤဝဲဒၣ်လၢသဲသဲအိၣ်န့ၣ်လီၤ. Sorry, လဲၤတဖိစံၣ်ဃီၤဝဲဒၣ်လၢခ့သိအိၣ်န့ၣ်လီၤ. ဝဲခ့သိ, ဝဲခ့သိ, ပှၤကနီၣ်ဟးထီၣ်နၤလၢသဝီချၢလီၤ. ဟၢ, ဘၣ်လီၤဘၣ်နီၣ်ဟးထီၣ်ယၤလၢသဝီချၢ. တမ့ၢ်ဘၣ် နမံၤပှၢ်တဲဝဲဒၣ်လၢနၤန့ၣ် နကဲဝဲဒၣ် တၢ်ဝံတၢ်နါမုၣ် နသ့ဝဲဒၣ်တၢ်အူတၢ်ပီ, အဃိသတးန့ၣ်န့ၣ် သဝီဒီတဖျၢၣ်န့ၣ်န့ၣ် နာ်အီၣ်နမံၤပှၢ်တၢ်ကတိၤလီၤ. အဃိန့ၣ် သဝီသးပှၢ်ခးလီၤတၢ်ကလုၢ်လံ လၢမၢနဟးထီၣ်အိၣ်အံၤလၢသဝီချၢ. ဒီးဖဲန့ၣ်နီၤ King Thong တဂၤန့ၣ် မဲာ်ထံလီၤကဒီးဝဲန့ၣ်လီၤ. ယတမ့ၢ်တၢ်ဝံတၢ်နါမုၣ်ဘၣ်, ယတသ့တၢ်အူတၢ်ပီဘၣ်. ဒီးလၢအံၤ ယဖၢအီၤဒီးပှၢ်ထီၣ်လံ, ယဟူးထီၣ်မးပီကဲပီကဲလီၤ. ဒီးဖဲဖဲန့ၣ်နီၤ ပှၤသဝီဖိသ့ၣ်တဖၣ်န့ၣ် တဲအီၤ, King Thong, သးပှၢ်ဟ့ၣ်လီၤတၢ်ကလုၢ်လံနီၤ, ခဲအံၤကိးန့ၣ် ဟးထီၣ်လၢသဝီချၢတဘျီဃီ, တဘၣ်သးထံၣ်နမဲာ်လၢနအိၣ်လၢသဝီပူၤဘၣ်. ခဲအံၤကိးမ့ၢ်ထံၣ်ဒံးနၤလၢသဝီပူၤဒုး တဘၣ်တဲလၢပအၢတဂ့ၤနီၤ. ဒီးဖဲန့ၣ်နီၤ King Thong တဂၤဟူးထီၣ်ကးကၢကးကၢဒီး ဒီးမဲာ်ထံဒီးမဲာ်နိနီၤ ဒီးဝၤအီၤဒီးသံပၠး, ဒီးဘၣ်ဘံၣ်ထီၣ်ဘိၣ်ထီၣ်တၢ်န့ၣ်လီၤ. ဒီးအသကိးမုၣ်, အသကိးအဒီမါဝၤခံဂၤန့ၣ် စ့ၢ်ကီးမၤစၢၤအီၤစ့ၢ်ကီးန့ၣ်လီၤ. ဘိၣ်ထီၣ်ဘံၣ်ထီၣ်စၢၤအီၤတၢ်, ဘိၣ်ထီၣ်ဘံၣ်ထီၣ်စၢၤအီၤတၢ်ဝံၤနီၤ ကၠီၤစၢၤအီၤတၢ်သ့ၣ်နီၤသ့ၣ်ဒီး လဲၤဆှၢဝဲဒၣ် King Thong လၢသဝီချၢန့ၣ်လီၤ. ဒီးအသကိးမုၣ် သဲသဲမၤဒီးအစိအီၤခံဂၤအံၤန့ၣ်န့ၣ် အသူၣ်ဘၣ်ဒိသးဘၣ်ဒိစ့ၢ်ကီးန့ၣ်လီၤ. ဒီးတဲဝဲဒၣ် King Thong န့ၣ်, သကိးဧၢ, သကိးမုၣ် King Thong ဧၢ, တဘၣ်လိၣ်နသးဆံးဘၣ်နီၤ, နမ့ၢ်လိၣ်ဘၣ်တၢ်တမံၤမံၤန့ၣ် တဲကျၢၤပှၤ, နကိးပှၤန့ၣ်အဆံးမယွ့လီၤ. တဘၣ်လိၣ်အါနၢ်ပှၤဘၣ်နီၤ. ဒီး King Thong ဒီး စိအီၤလၢသဲသဲမၤသ့ၣ်တဖၣ်အံၤန့ၣ်န့ၣ်နီၤ, လၢနီၢ်ဆံးခါန့ၣ် သ့ၣ်ဝဲကဲတံၤသကိးသ့ၣ်တဖၣ်လၢထီၣ်ဃုာ်ကၠိန့ၣ်လီၤ. King Thong ဧၢ, ယကက့ၤပာ်စၢၤနီၤ, ယကက့ၤဒိထီၣ်မ့ၤတကပၤ, နတၢ်လိၣ်မ့ၢ်အိၣ်န့ၣ် တဲယၤဟီ တဘၣ်လိၣ်အါနၢ်ယၤဘၣ်နီၤ. တၢ်ဘျုးလီၤ. သဲသဲမၤဧၢ, လၢယဃိဒီး ယကွၢ်နသုဘၣ်ဖျ့ဖျိ, တဘၣ်နီတမံၤဘၣ် သကိးဧၢ, ထိၣ်တ့ၢ်တအိၣ်လၢၤဘၣ်ဆၢကတီၢ်ဒီး နအိၣ်တီၢ်အံၤတဂၤဒီး ပကဲဒီသကိးလၢနီၢ်ဆံးခါလံ, တလိၣ်အါနၢ်လိာ်သးဘၣ်, ပပာ်လိာ်သးဒ်သိးဒီပုၢ်ဒီဝဲၢ်လီၤ. ဒီးဘၣ်တနံၤန့ၣ်န့ၣ် King Thong တဂၤဟၢဖၢဆါထီၣ်န့ၣ်လီၤ. ဟၢဖၢဆါတၢ်ဒုး, ဒီးဖဲန့ၣ်နီၤ သ့သ့ဘၣ်ဘၣ်ဘၣ်အတီၤဒီးဘၣ်လၢ သဲသဲမၤလဲၤဃီၤလၢ King Thong ဟံၣ်န့ၣ်လီၤ. ဒီးဖဲန့ၣ်သဲသဲမၤထံၣ်ဝဲဒၣ်, အ့ King Thong ဧၢ, နဟၢဖၢဆါထီၣ်လံဧါ. အ့ ဟၢဖၢဆါတပှၢ်လီၤ, ယမၤတပ့ၢ်လၢၤဘၣ်. ဒီး အ့ နတၢ်န့ၣ်ကအိၣ်ဖျဲၣ်လီၤဧါသၢ. ဘၣ်ဆူၣ်နသးနီၤ King Thong, ယကလဲၤကိးန့ၢ်နၤအံၤမ့ၢ်မုၢ်အခါအံၤလီၤ. ဒီးဖဲန့ၣ်နီၤ သဲသဲမၤတဂၤ စံၣ်လီၤဝဲဒၣ်ဒီးလဲၤတဖိကိးဝဲဒၣ် အံၤမ့ၢ်မုၢ်န့ၣ်လီၤနီၤ. ဒီးလဲၤကိးဝဲဒၣ် ဝဲမုၢ်ဂၤ, ဝဲမုၢ်ဂၤဧၢ, ဘၣ်လဲၣ်. လၢန့ၣ် King Thong တဂၤဟၢဖၢဆါထီၣ်လံ ကအိၣ်ဖျဲၣ်လီၤဘၣ်ဒီး, ဒီးဖဲဖဲန့ၣ်နီၤ မုၢ်ဂၤတဂၤန့ၣ် ဆဲးယွဲၢ်ထီၣ်ပၠးဒီးအမဲာ်, ယလဲၤတကဲဘၣ်. မုၢ်ဂၤဧၢ, ဝံသးစူၤလီၤ လၢန့ၣ် King Thong ကအိၣ်ဖျဲၣ်လီၤ, ဟၢဖၢဆါတပှၢ်လီၤ, ပှၤတအိၣ်နီတဂၤဘၣ်. ယတဲနၤ ယလဲၤတကဲဘၣ်. တၢ်ဝံတၢ်နါမုၣ်န့ၣ် ယကဘၣ်လဲၤဒုးအိၣ်ဖျဲၣ်အဖိအီၤ, ယကမၤဃုာ်ဝဲလၢသံဝဲဒၣ်ဝဲမး. ဒီးဖဲဖဲန့ၣ်နီၤ သဲသဲမၤတဂၤအံၤသ့ၣ်ညါဝဲလံ, ကိးဝဲဘၣ်ဆၣ်နာ်က့တန့ၢ်ဘၣ်, ဟးကိးပှၤတၢ်မၤစၢၤတဂၤတဂၤ ဘၣ်ဆၣ်နာ်က့ပှၤတလဲၤနီတဂၤဘၣ်နီၤ. ဒီးဖဲန့ၣ်သ့ၣ်ညါဝဲလံဒီး အဝဲက့ၤကိးက့ၤဝဲအဝၤန့ၣ်, ဝဲစိအီၤ, ဝၤစိအီၤဧၢ, ဒီးအဝၤန့ၣ် ဘၣ်လဲၣ်, လၢန့ၣ် King Thong ဟၢဖၢဆါထီၣ်လံဘၣ်ဒီးကအိၣ်ဖျဲၣ်လီၤနီၤ. သ့ၣ်ဝဲဒီမါဝၤခံဂၤန့ၣ်နီၤ လဲၤတဖိစံၣ်ဃီၤဝဲတၢ်လၢ King Thong ဟံၣ်န့ၣ်လီၤ. ဒီးတုၤလၢ King Thong ဟံၣ်ဒီး မၤတဘၣ်လၢၤဘၣ်, လဲၤကိးအံၤမ့ၢ်မုၢ်နာ်က့သ့ၣ်ဒီးတဟဲ, ဒီးသ့ၣ်ဝဲဆၢတဲာ်လီၤသးလၢကဒုးအိၣ်ဖျဲၣ်ဝဲဒၣ်န့ၣ်လီၤနီၤ. ဒီးဖဲန့ၣ်အဝၤန့ၣ်အီၤဒုးန့ၣ် အိၣ်လၢဟံၣ်မဲာ်ညါဒီး ဒိးထီၣ်ပာ်ထံကျီသ့ၣ်နၤသ့ၣ်, မ့မ့ၢ်လၢ သဲသဲမၤအီၤဒုးန့ၣ်နီၤ ဖဲထံၣ်ဘၣ်ဝဲ ထံၣ်လိထံၣ်ဒိဝဲဒၣ်ဒီးဖဲအသ့သမျးန့ၣ် အဝဲမၤဝဲန့ၣ်လီၤ. ဒီးဖဲန့ၣ်နီၤ ဖိအိၣ်ဖျဲၣ်ထီၣ်ဝဲဒၣ်န့ၣ်လီၤ King Thong တဂၤန့ၣ်, ဒီးဖိအိၣ်ဖျဲၣ်ထီၣ်လၢပိာ်မုၣ်ဖိန့ၣ်လီၤ. ဆၢကတီၢ်ဖဲန့ၣ် King Thong တဂၤ လၢတၢ်လီၤဘှံးလီၤတီၤဒီး မဲာ်ထံမဲာ်နိလီၤ, ထံၣ်တမှံဝဲအဝၤန့ၣ်လီၤ. ဒီးလၢအသးပူၤန့ၣ် တဲဝဲဒၣ်လၢ ဝၤဧၢ, ယအိၣ်ဖျဲၣ်ထီၣ်န့ၢ်ဘၣ်နဖိမုၣ် ဂ့ၤဂ့ၤဝါဝါ, ဂ့ၤဂ့ၤဘၣ်ဘၣ်လီၤ. ဖဲနတုၤတၢ်လီၢ်န့ၣ် ယဆၢမုၢ်လၢ်လၢနကထံၣ်လီၤ. King Thong န့ၣ် ဆိကမိၣ်ထီၣ်ဝဲဒ်န့ၣ်ဘျီဒုးန့ၣ် မဲာ်ထံမဲာ်နိလီၤန့ၣ်လီၤ. သကိးမုၣ် King Thong ဧၢ, နအိၣ်ဖျဲၣ်လီၤ. နဖိဝံၤသီသီလီၤ, နသွံၣ်ဘီၣ်ထံဘီၣ်န့ၣ် ဟးဆိကမိၣ်တၢ်သူၣ်ဘၣ်ဒိသးဘၣ်ဒိအဂ့ၢ်အကျိၤတဂ့ၤ. ခဲကီးန့ၣ် ကကဲထီၣ်န့ၢ်နၤတၢ်ဆါ, အနသးဆူၣ်ဆူၣ်, နဖိဟဲတုၤလီၤလၢဟီၣ်ခိၣ်ချၢအံၤလံ. ပကဘၣ်လုၢ်ဒိၣ်ထီၣ်အီၤဒ်လဲၣ်, နကဘၣ် ပစၢဃုကယၤအီၤဒ်လဲၣ် အတၢ်အိၣ်မူခါဆူမဲာ်ညါန့ၣ် နဘၣ်ပာ်ဆူၣ်နသး ခ့သိ ဒီးဖဲဖဲန့ၣ်နီၤ ခ့သိန့ၣ် ဆိကမိၣ်ထီၣ်က့ၤဝဲလၢအသးပူၤန့ၣ် တဲကသွံတၢ်လၢအသးပူၤနီၤ ပှၤထိၣ်တ့ၢ်ဧၢ, တဘၣ်လိၣ်နကိာ်ဘၣ်, နဖိမုၣ်အံၤန့ၣ် ယကလုၢ်ဒိၣ်ထီၣ်အီၤ, ယကဂုာ်ကျဲးစၢးလၢအဂ့ၤကတၢၢ်လၢအတၢ်အိၣ်မူလၢအတၢ်ဒိၣ်ထီၣ်န့ၣ်လီၤ. ဒီးဖဲန့ၣ်နီၤ ခ့သိတဂၤ နံၤကမှံထီၣ်က့ၤဝဲဒၣ်န့ၣ်လီၤ. ဖိမုၣ်ဖိတဂၤအံၤ အညၣ်ဝါဒိၣ်တၢ်ဂ့ၤမးလီၤဂာ်လၢအပၢ်န့ၣ်လီၤ. အမိၢ်ကွၢ်ဝဲဒၣ်န့ၣ် အဃိသတးန့ၣ်န့ၣ်နီၤ ခ့သိန့ၣ် ယုၢ်န့ၢ်ဝဲဒၣ်အဖိမံၤလၢ ဖၠူဖှ့န့ၣ်လီၤ. ဘၣ်တနံၤန့ၣ်န့ၣ် ဖၠူဖှ့န့ၣ်န့ၣ် လဲၤဝၢ်လီၤဝဲဒၣ်လၢသဝီပူၤန့ၣ်လီၤ. ဒီးတုၤလၢသဝီပူၤန့ၣ်နီၤ ထံၣ်ဝဲဒၣ်ဖိသၣ်လိာ်ကွဲဘျီဒုန့ၣ် အဝဲလဲၤဘျီဒု ယကလိာ်ကွဲက့ၤ ယဘၣ်သးလိာ်ကွဲက့ၤ, လိာ်ကွဲဒဲးအီၤတဂ့ၤ, တၢ်န့ၣ် တၢ်ဝံတၢ်နါမုၣ်အဖိမုၣ်တမ့ၢ်ဧါ, လိာ်ကွဲဒဲးအီၤတဂ့ၤ, ဘျီဒုန့ၣ် တမ့ၢ်ဘၣ်, ယမိၢ်န့ၣ် တမ့ၢ်တၢ်ဝံတၢ်နါမုၣ်ဘၣ်, တဲယမိၢ်ကန့ၣ်တဂ့ၤ, အမ့ၢ်ယနမိၢ်န့ၣ် တၢ်ဝံတၢ်နါမုၣ်, အဃိသတးန့ၣ် ပှၤတဒုးအိၣ်နသုလၢသဝီပူၤဘၣ်, ဟဲလိာ်ကွဲဝဲဒီးပှၤတဂ့ၤ. ဒီးဖဲန့ၣ်နီၤ ဖၠူဖှ့န့ၣ်န့ၣ် သးဟဲဒိၣ်ထီၣ် ခီဖျိလၢပှၤကိးအမိၢ်လၢတၢ်ဝံတၢ်နါမုၣ်အဃိန့ၣ်နီၤ အဝဲဆီၣ်လီၤဃံၤဝဲဒၣ် ပှၤပိာ်ခွါဖိတဂၤလၢတဲအီၤန့ၣ်လီၤ. ဒီးဖိသၣ်တဂၤန့ၣ် လီၤဃံၤဝဲဒၣ်ဘျီဒုန့ၣ်နီၤ ဒီးဟီၣ်ဒီးယၢၤအခီၣ်ဘျိးတက့ၢ်လီၤက့ၤ တဖိစံၣ်ကိးဝဲဒၣ်အမိၢ်န့ၣ်လီၤ. တုၤလၢအမိၢ်ဟဲဒီး အီ နတၢ်ဝံတၢ်နါမုၣ်အဖိနီၤ နလူၤဘါဝၣ်တဝၣ်နၤ နဟဲဝၢ်လီၤလၢသဝီပူၤန့ၣ် မၤဒၢၣ်ယၤဒီးယဖိဒီး ယဖိခီၣ်ဘျိးတက့ၢ်လံ. အဝဲအံၤဒုးနဒွးဘၣ်ဟဲ အဝဲလဲၤဟံးန့ၢ်ဝဲနီၣ်လဲၤဘျီဒုန့ၣ် တီၢ်ပသ့ဝဲဖၠူဖှ့န့ၣ်နီၤ တီၢ်လၢဘျဲဘျဲ တီၢ်လၢအပှံၢ်ထီၣ်တၢ်ဘျဲန့ၣ်နီၤ ဖၠူဖှ့ခီၣ်ဒူၣ်သၣ်န့ၣ် အုၣ်လၢအုၣ်လါနီၤ ခံခိၣ်သ့ၣ်နီၤသ့ၣ် အုၣ်လၢအုၣ်လါမးလီၤ. ဒီးဖဲဖဲန့ၣ် ခ့သိတဂၤ ဝ့ၢ်ဖၠူဖှ့ ဖိမုၣ်နီၤ ဖၠူဖှ့ နလဲၤတုၤဖဲလဲၣ်. ဒီးဖဲန့ၣ်ဘျီဒုနီၤ အမိၢ်န့ၣ် ဟးဃုဟးဃုလီၤဒုန့ၣ် ထံၣ်ဝဲဒၣ်လၢသဝီပူၤနီၤ ထံၣ်ကၠိဝဲဒၣ်လၢသဝီပူၤကရၢၢ်ပူၤယါဒီး ဘျီဒုန့ၣ်နီၤ အမိၢ်န့ၣ်လဲၤစံၣ်ဃီၤဝဲဒၣ်လီၤ အဖိန့ၣ်ဟီၣ်ဒီးမဲာ်ထံမဲာ်နိ ဒီးကွၢ်ဝဲဒၣ်လၢအခီၣ်ဒူၣ်သၣ် အီၤဒီးထီၣ်လုာ်ထီၣ်လါ ဘၣ်လဲၣ်နဘၣ်တီၢ်ပသ့ယဖိတဘၢၣ်ဘၢအံၤန့ၣ် နဖိန့ၣ်ဟဲမၤဒၢၣ်ယဖိဒီး တမ့ၢ်ဘၣ် ဖိသၣ်တၢ်ဂ့ၢ်န့ၣ် စ့လၢဖိသၣ်တၢ်ဂ့ၢ်သု နကဲပှၤသးပှၢ်ဒီးဘၣ်လဲၣ်နဘၣ် ပာ်လီၤပှၤဖိသၣ်ကျါန့ၣ် ယၤဒုးဘၣ်ယဖိဒုး ယကတူၢ်နီၢ်စဲးဝဲလဲၣ်. နသုကဲတၢ်ဝံတၢ်နါ တၢ်ဝံတၢ်နါသ့ၣ်န့ၣ် အိၣ်လၢတၢ်ချၢန့ၣ် ပှၤတမၢနသုဟဲနုာ်လီၤဖဲအံၤဘၣ်တမ့ၢ်ဧါ. တမ့ၢ်လၢယဘၣ်သးဟဲနုာ်တမ့ၢ်ဘၣ်. ဖိသၣ်ဒီး အတၢ်ကမၣ်တအိၣ်နီတမံၤဒီး အဲၣ်ဒိးဂဲၤလိာ်ကွဲဒီးဟဲနုာ်ဘၣ်ဒီးတၢ်ကမၣ်အီၤ, တၢ်ကမၣ်ခဲလၢာ်လီၤ. ပှၤတအဲၣ်နသုဟဲနုာ်လီၤဖဲသဝီပူၤအံၤဘၣ်. ဘၣ်လဲၣ် နဘၣ်သးဘၣ်ဃုာ်ခဲလၢာ်က့ၤဟီဧါ. ဒီးဖဲန့ၣ်နီၤ ဖဲန့ၣ်လီၤဒီးဝဲတဲ, ပှၤသဝီဖိပိာ်ခွါသ့ၣ်တအိၣ်နီတဂၤယၤ ဟဲဂီၤဟဲဂီၤကွၢ်လၢအံၤ, တၢ်ဝံတၢ်နါအဒီဖိမိၢ်ခံဂၤဟဲဝၢ်လီၤလၢသဝီပူၤ ဟဲမၤဒၢၣ်ပၠးဒီးယဖိ ဟဲမၤနၢၤအီၣ်ပၠးဒီးယဖိ. ဒီးဖဲဖဲန့ၣ်နီၤ ပှၤပိာ်ခွါ ပှၤနီၣ်ပျဲၢ်ပိာ်ခွါ နီၣ်ဖးဒိၣ်ဖးထီနီၤ ဟဲဝၢ်လီၤဘျီသၢဂၤန့ၣ် ကၠီထီၣ်ဝဲဒၣ်ဒီးသ့ၣ်ကုာ်ဂၤကုာ်ဂၤကုာ်လီၤ ဟဲဃီၤဝဲဒၣ်လၢ ခ့သိဒီးဖၠူဖှ့အဒီဖိမိၢ်ခံဂၤအိၣ်န့ၣ်လီၤ. နသုကက့ၤမ့ၢ်တက့ၤဘၣ်န့ၣ်, နသုတဟးထီၣ်လၢသဝီချၢဘၣ် မ့ၢ်တဟးထီၣ်လဲၣ်. မ့ၢ်တဟးထီၣ်ဘၣ်ဒီး တဘၣ်လိၣ်တဲလၢပအၢတဂ့ၤ, ပကၠီၤဃာ်တၢ်တခါအံၤန့ၣ် ဘၣ်နၤတထံၣ်နသံလီၤ. ဒီးဖဲန့ၣ်နီၤ ခ့သိန့ၣ် ခီဖျိလၢပိာ်ခွါ ဘၣ်ဒုဘၣ်ဒ့နီၤ ဂံၢ်ပှဲၤဘါပှဲၤသၢဂၤ ကၠီၤဃာ်ဒီးသ့ၣ်ကုာ်ဒီး တဲအီၤဒ်န့ၣ်ဘျီဒုန့ၣ် ခ့သိတဂၤန့ၣ် ကၠီၤထီၣ်ဝဲဒၣ်ဒီးအဖိမုၣ်ဖၠူဖှ့လီၤဒုန့ၣ် ကရီဟးထီၣ်က့ၤဝဲဒၣ်လၢသဝီချၢန့ၣ်လီၤ. ဆၢကတီၢ်ဖဲပူၤကွံာ်တသီခံသီဒီးန့ၣ် ဖိသၣ်ဖိတဂၤလၢအလီၤဃံၤအခီၣ်ဘၣ်ဒိ လၢဖၠူဖှ့ဆီၣ်လီၤဃံၤအခီၣ်ဘၣ်ဒိတဂၤန့ၣ်န့ၣ် ဆိးက့ဝဲဒၣ်ဖးဒိၣ်န့ၣ်လီၤ. အခီၣ်န့ၣ်ဟဲညိးထီၣ်အုၣ်လၢအုၣ်လါထီၣ်န့ၣ်လီၤ. အသ့ၣ်ဝဲဟးဘှီဝဲဒၣ်လၢသရိာ်သရၣ်မနုၤဒုနီၤ တၢ်အူတၢ်ပီမနုၤလဲၣ် လၢသဝီပူၤန့ၣ်န့ၣ် အမိၢ်ပၢ်သ့ၣ်န့ၣ် ဟးဘှီဝဲ ဘၣ်ဆၣ်နၤအံၤတကိၢ်ညါလၢၤဘၣ်. လၢခံကတၢၢ်လီၤဒုန့ၣ် အမိၢ်ပၢ်သ့ၣ်လဲၤပျးအီၤလၢ တၢ်ဆါဟံၣ်န့ၣ်လီၤ. ဒီးကသံၣ်သရၣ်ကွၢ်ဝဲဒၣ်လီၤဒုန့ၣ် ကသံၣ်သရၣ်တဲမၤတန့ၢ်လၢၤဘၣ်. နဖိခွါတၢ်ပူၤလီၢ်ဝဲအံၤန့ၣ် မ့ၢ်ခးပိ မ့ၢ်ခးအဃၣ်နီၤ တၢ်ဃၣ်နုာ်လီၤ. ခီဖျိလၢနသုတကတိၤအီၤဂ့ၤဂ့ၤဘၣ် တၢ်ပူၤလီၢ်တစဲးဖိဘၣ်ဆၣ်သနာ်က့န့ၣ် ခီဖျိလၢ ဖိသၣ်ဝဲအံၤဟးလိာ်ကွဲတၢ်ဘၣ်အၢဘၣ်သီသ့ၣ်နၤသ့ၣ်န့ၣ် သုတကွၢ်ထွဲအီၤဂ့ၤဂ့ၤဘၣ်အဃိန့ၣ် အခီၣ်န့ၣ် မၤတန့ၢ်လၢၤဘၣ် ခါအံၤတၢ်ဆါဃၢ်ဝၢ်လီၤလၢာ်လံ. ဖဲန့ၣ်နီၤ ကသံၣ်သရၣ်န့ၣ်ဆဲးကွၢ် အိၣ်လၢတၢ်ဆါဟံၣ် ကသံၣ်သရၣ်ဂုာ်ကျဲးစၢးမၤဘၣ်ဆၣ်နၤအံၤန့ၣ် တန့ၢ်လၢၤဘၣ်ဒီး ဖိခွါအသးသမူန့ၣ်ဘၣ်ဟးထီၣ်ဝဲန့ၣ်လီၤ. ဘျီဒုန့ၣ်နီၤ ကသံၣ်သရၣ်တဲအီၤ နဖိဒုးသးသမူတအိၣ်လၢၤဘၣ် ဟၢ ယဖိသးသမူတအိၣ်လၢၤယၤ ကဘၣ်မ့ၢ်တၢ်ဝံတၢ်နါမုၣ်ဒီးဖိမုၣ်ခံဂၤန့ၣ်လီၤ. ခီဖျိလၢယတီၢ်ဖိမုၣ်အဃိန့ၣ်န့ၣ် အဝဲကဘၣ်အူသံယဖိမုၣ်တတီၢ်လီၤ. ဒီးဖဲန့ၣ်နီၤ ကသံၣ်သရၣ်ဟီဒုန့ၣ်တဲအီၤ တမ့ၢ်ဘၣ်မုၢ်ဂၤဧၢ, နဖိန့ၣ် တမ့ၢ်တၢ်နီတမံၤဘၣ် ခီဖျိလၢအတၢ်ဘူးလီၢ်တပဲၢ်န့ၣ်န့ၣ် တၢ်ဃၢ်ဝၢ်လီၤအဃိသတးန့ၣ်န့ၣ် နဖိန့ၣ် နဟဲဆှၢအီၤတၢ်ဆါဟံၣ်စဲးခံ နတဆဲးဘၣ်ကသံၣ်ဘၣ်အဃိသတးန့ၣ်န့ၣ် တၢ်ဆါဃၢ်န့ၣ်မၤတန့ၢ်လၢၤဘၣ်အဃိသတးန့ၣ်န့ၣ် နဖိန့ၣ်သံလီၤ. တမ့ၢ်ပှၤမၤနီတမံၤဘၣ်. နတသ့ၣ်ညါဘၣ်သရၣ်. ဒီးဖဲန့ၣ်နီၤ သရၣ်နာ်က့ၤသ့ၣ် ကွၢ်ဝဲဒၣ် မုၢ်ဂၤဒီး မုၢ်ဂၤသ့ၣ်တဖၣ်ဒီး တသ့လံာ်သ့လဲၢ်ဒီး တၢ်ကူၣ်ဘၣ်ကူၣ်သ့သ့ၣ်တအိၣ်ယဲၢ်ဘၣ်ဒီး သ့ၣ်ဖဲနာ်ဝဲယါန့ၣ်ဒီး သရၣ်နာ်က့ၤတတဲစိာ်လၢၤယဲၢ်ဘၣ်. စးထီၣ်ဖဲန့ၣ်နီၤ ပှၢ် အမိၢ်န့ၣ်တဲဝဲဒၣ်လၢ ခ့သိ ခ့သိ ယဖိဘၣ်သံလၢနဃိဒီး မုၢ်တနံၤဒုး နကဘၣ်သံကဒါက့ၤဝဲသၢ. ဒီးဖဲန့ၣ်နီၤ အဝဲအ့ၣ်စံးထီၣ်အမဲာ်လီၤဒုန့ၣ်နီၤ ဆှၢဃာ်ဝဲဒၣ်ဒ်န့ၣ်န့ၣ်လီၤ. ဆၢကတီၢ်ဘၣ်လၢပှၤထီၣ်ကၠိလံန့ၣ်လီၤ. ဒီးဖဲန့ၣ်နီၤ ဖၠူၤပှ့ၤတဂၤ ဆ့ၣ်နီၤဝဲဒၣ်လၢသ့ၣ်ထူၣ်ခီၣ်ထံးဘျီဒုန့ၣ် ကွၢ်ဝဲဒၣ်ပှၤကၠိဖိသ့ၣ်တဖၣ်လဲၤထီၣ်ကၠိနီၤ အဝါဒီးအလါနီၤ ဆ့ကၤဝါဖျီၣ်ခံလါ ဆ့ကၤဝါနံၣ်လါသ့ၣ်တဖၣ်န့ၣ်နီၤ ဖၠူၤပှ့ၤတဂၤဒ်မ့ၢ်ဖိသၣ်သိးကွၢ်ဝဲဒၣ်လီၤဒုန့ၣ် အဲၣ်ဒိးထီၣ်ကၠိစ့ၢ်ကီးန့ၣ်လီၤ. ဒီးက့ၤဝဲဒၣ်လၢအမိၢ်အိၣ်, မိၢ်ဧၢ, ယဘၣ်သးထီၣ်ကၠိညါ, ဘၣ်မနုၤဃိလၢ ယတထီၣ်ဘၣ်ကၠိဘၣ်လဲၣ်. ဒီးဖဲန့ၣ်နီၤ ခ့သိတဂၤ ကဘၣ်စံးဆၢဘၣ်အဖိမုၣ်ဖၠူၤပှ့ၤဒ်လဲၣ်, စံးဆၢဝဲတထီၣ်ဘၣ်. ဒီးဖဲန့ၣ် ခ့သိဆိကမိၣ်ထီၣ်ဝဲဒၣ်လၢ ဖိမုၣ်ဧၢ, မိၢ်မိၢ်မၤန့ၢ်နၤတန့ၢ်ဘၣ်န့ၣ် ဝံသးစူၤမိၢ်မိၢ်, အမဲာ်ထံလီၤဝဲဒၣ်န့ၣ်လီၤ. ဒီးဆၢကတီၢ်ဖဲန့ၣ်န့ၣ် ဘၣ်လၢ အသကိးမုၣ်သဲသဲမးန့ၣ် ဟဲလၢအအိၣ်န့ၣ်လီၤ. ဘၣ်လီၤ, ခ့သိနဘၣ်ဟီၣ်. ဘျီဒုန့ၣ် ခ့သိန့ၣ်တဲပၠးဝဲဒၣ် တၢ်ဂ့ၢ်တၢ်ကျိၤလၢ အဖိမုၣ်န့ၣ် ဘၣ်သးထီၣ်ကၠိဒီးထံၣ်ဝဲဒၣ်ပှၤသီးဝါလါန့ၣ် အဲၣ်ဒိးသီးဝဲ အဲၣ်ဒိးမၤလိလံာ်ဒီးအဲၣ်ဒိးထီၣ်ကၠိ. ဒီးဖဲန့ၣ်နီၤ သဲသဲမးန့ၣ် ဟ့ၣ်ကူၣ်ဝဲဒၣ်ခ့သိန့ၣ် မၤကကါအံၤ ပကသိၣ်လိအီၤလၢဟံၣ်တကဲထီၣ်ယၤ မ့ၢ်ကကဲယၤ, ကဲလီၤ ဖၠူၤပှ့ၤန့ၣ်အနၢ်လိၤလီၤ. အၢယၤဒီး မ့မ့ၢ်ဒ်န့ၣ်ဒီး ကွၢ်လၢအဂ့ၤတဘိယၤဒီး, ဒီးလၢခံတနံၤန့ၣ်နီၤ သဲသဲမးန့ၣ်န့ၣ် ဟဲထံၣ်ကိးဝဲဒၣ် ဖၠူၤပှ့ၤ ဟဲလၢမုၢ်ဂၤအိၣ်တကၠိဧါ, နကွၢ်ပၠးတၢ်တခါအံၤမနုၤဒ်လဲၣ်. ဒီးဖဲန့ၣ်နီၤ ဖၠူၤပှ့ၤထံၣ်ဝဲဒၣ်ထၢၣ် ဒီးဆ့ကၤဝါလါဒီးလံာ် ဒီးလၢသ့ၣ်ဘၣ်ဒီးစၢၣ်ဘိန့ၣ်လီၤ. ကွၢ်ဝဲဒၣ်အ့ မုၢ်ဂၤဧၢ တၢ်ဘျုးဖးဒိၣ်လီၤ ယဘၣ်သးန့ၢ်ဒိၣ်ကတၢၢ်လီၤ တၢ်တခါအံၤနီၤ. ဖၠူၤပှ့ၤန့ၣ် ဖိးဃုာ်ဒီးဝဲဒၣ်ဒီးဆ့ကၤဝါလါဒီးလၢသ့ၣ်ဘၣ်ဒီးစၢၣ်ဘိသ့ၣ်တဖၣ်န့ၣ် ဒ်မ့ၢ်ဖိသၣ်သိးဒီးသူၣ်ခုသးခုဝဲန့ၣ်လီၤ. ဒီးဆၢကတီၢ်ဖဲန့ၣ် ယံာ်ထီၣ်ဝဲဒၣ်လၢ နံၣ်သ့ၣ်တဖၣ်န့ၣ်လီၤ. ဒီးဖဲန့ၣ် သဝီတဖျၢၣ်န့ၣ်န့ၣ် ခီဖျိလၢ မနုၤဒုးဃိလဲၣ်ဒုးတသ့ၣ်ညါဘၣ်, ဒီးအသ့ၣ်ဝဲ ဒီးသဝီန့ၣ် အသ့ၣ်ဝဲလိၤသ့ၣ်ကဖိထီၣ် ကဖိကဖးထီၣ်, အလိၤသးမနၤသးနီၤ ပှၤသဝီဖိသ့ၣ်တဖၣ်န့ၣ်, ဒီးလိၤသးညါန့ၣ် လၢအိၣ်တသ့အိၣ်တဘၣ်ဘၣ်နီၤ ဝၤတကဲဝၤတကီလၢၤဘၣ်. ဒီးဆၢကတီၢ်ဖဲန့ၣ်န့ၣ်နီၤ အသ့ၣ်ဝဲတဲလီၤသး ပှၤသဝီဖိသ့ၣ်တဖၣ်န့ၣ်, ဘၣ်လဲၣ် ပလိၤဘၣ်သးညီဒီသဝီညါတပၢၢ်ဘှဲအံၤန့ၣ် ဘျီဒုန့ၣ် ဖဲအကျါတဂၤန့ၣ်တဲဒၣ်, ဘၣ်မနုၤဃိလဲၣ်န့ၣ် ယဲယသ့ၣ်ညါမး တဘၣ်လိၣ်ဆိကမိၣ်ယံာ်ယံာ်မး, နသ့ၣ်ညါကၢ်လီၤမတဂၤလီၤ. ဒီးအိၣ်ဝဲဒၣ် ခ့သိဒီး ခ့သိ တၢ်ဝံတၢ်နါမုၣ်တဂၤန့ၣ်လီၤဧါသၢ, ခီဖျိလၢပနီၢ်ဟးထီၣ်အီၤလၢသဝီချၢ အကွၢ်ဝဲတမုာ်ဘၣ်ဘျီဒုန့ၣ် အမၤဝဲလီၤသၢ ကဘၣ်မ့ၢ် မ့ၢ် ယဆိကမိၣ်ကဘၣ်မ့ၢ်စ့ၢ်ကီးလီၤ. ဒီးနၤတဲယၤတဲ နၤထောက်ခံလိာ်သး ယၤထောက်ခံလိာ်သးနီၤ. ဒီးဒ်န့ၣ်သးပှၢ်တဲ, မ့ၢ်ဧါ, သးပှၢ်နာ်ဂ့ၤသ့ၣ်န့ၣ် ပကတဲလၢကဲသးပှၢ်ဘၣ်ဆၣ်နာ်အံၤန့ၣ် တမ့ၢ်လၢကူၣ်ဘၣ်ကူၣ်သ့တၢ်ဆိကမိၣ်ထီဘၣ်နီၤ, ဒ်သိးပှၤသဝီဖိတဲ ဒ်သိးပှၤသဝီဖိမၤန့ၣ် အဝဲမၤပိာ်ထွဲဝဲခဲလၢာ်န့ၣ်လီၤ. ဘၣ်မနုၤဃိလဲၣ် ပျံၤဝဲဒၣ်လၢအလီၢ်လၤ ကလီၤမၢ်စ့ၢ်ကီးန့ၣ်လီၤ. ဘၣ်လူၤဘၣ်ဝဲပှၤသဝီဖိအသးန့ၣ်လီၤ. ဒီးဖဲန့ၣ်နီၤ လၢသဝီဖိကျါတဂၤတဲဒၣ်, အတလၢတလၢလံ တၢ်ဝံတၢ်နါဒီးပိာ်မုၣ်ခံဂၤန့ၣ်န့ၣ်, လၢအပူၤကွံာ်န့ၣ် ဖိသၣ်ဘၣ်သံတဂၤလံ ခီဖျိလၢအဝဲဂဲၤဝဲဒၣ်လၢတၢ်အူတၢ်ပီန့ၣ်န့ၣ်, အခါအံၤနာ်ဂ့ၤသ့ၣ်န့ၣ် အကွၢ်ပှၤဒီသဝီတမုာ်ဘၣ်န့ၣ်, ဘၣ်သ့ၣ်သ့ၣ် အကမၢပလူၤသးဘျီ ပဘၣ်ဝးလီၤ တုၤလၢပသံယၤတဲတဘၣ်ဘၣ်သးပှၢ်ဧၢ. လၢဝဲတဂၤသီၣ်ထီၣ်က့ၤ မ့ၢ်ကၢ်န့ၣ် ပကဘၣ်မၤကၢ်လီၤ. ဘၣ်မၤကၢ်လဲၣ်တဲလိာ်သး, လၢကျါတဂၤသီၣ်ထီၣ် မၤသံဝံၤဝံၤလီၤ. မ့ၢ်တအိၣ်မူလၢၤဘၣ်မးဃ့လီၤ. မ့တမ့ၢ်ဘၣ် ပဘၣ်တူၢ်တၢ် ပဘၣ်ကိးတၢ် ပမံတန့ၢ်ဂဲၤတန့ၢ် ပဘၣ်ဝးလီၤ ပလူၤသးအံၤန့ၣ်လီၤ. ဒီးပှၤသဝီဖိသ့ၣ်တဖၣ်န့ၣ် သီၣ်ထီၣ်တဂၤတဂၤဒီး မၤသံဝံၤ မၤသံဝံၤဆိဝါန့ၣ် ပာ်မူလၢတဂ့ၤ, မ့ၢ်သံဝံၤမးကစ့ ဒီးဒ်န့ၣ် သးပှၢ်နာ်ဂ့ၤသ့ၣ်မၤတဘၣ်လၢၤဘၣ်, သးပှၢ်တဲ အၢယၤဒီး မ့မ့ၢ်ဒ်န့ၣ်ဟီဒုဒီး မၤသံဒီးမၤသံယၤဒီးနီၤ, သးပှၢ်န့ၣ်ခးလီၤတၢ်ကလုၢ်ဘျီဒုန့ၣ် ပှၤသဝီဖိသ့ၣ်တဖၣ်န့ၣ်သးခုန့ၣ်လီၤ. ဆၢကတီၢ်ဖဲန့ၣ်နီၤ ပှၤသဝီဖိသ့ၣ်တဖၣ်န့ၣ်န့ၣ် ကတဲာ်ကတီၤထီၣ်ဝဲဒၣ် တၢ်ဖိတၢ်လံၤလၢကလဲၤမၤသံဝဲဒၣ် ခ့သိလၢအဖိမုၣ်သ့ၣ်လီၤနီၤ. ဒီးဖဲန့ၣ်လဲၤဃီၤဝဲဒၣ်လၢကျဲဘျီဒုန့ၣ် လၢဟါလီၤခီန့ၣ်နီၤ. ဒီးဖဲန့ၣ်သဲသဲမးန့ၣ်ထံၣ်ဝဲဒၣ် နသုကလဲၤဖဲလဲၣ်, ကျဲလိၤဃီၤလၢသဝီချၢတပၤအဃိသတးန့ၣ် သဲသဲမးန့ၣ် သံကွၢ်ဝဲန့ၣ်လီၤ. ပကလဲၤမၤသံဝံၤ တၢ်ဝံတၢ်နါဒီပိာ်မုၣ်ခံဂၤန့ၣ်, ပသဝီဒီတဖျၢၣ်အံၤန့ၣ် ပလိာ်သးယီၢ်သးခီဖျိလၢအအူပှၤအဃိန့ၣ်, ဒီးဖဲန့ၣ် သ့ၣ်ဝဲလဲၤဝဲန့ၣ်လီၤ. ဒီးဖဲန့ၣ် သဲသဲမးန့ၣ် ဒီးစိအီၤန့ၣ် တဲသကိးလိာ်သးတၢ်လီၤ လဲၤတဖိလူၤဝဲဒၣ်န့ၣ်လီၤ. လၢလီၢ်ခံန့ၣ် ဒီးဖဲန့ၣ် တုၤလၢပှၤသဝီဖိလဲၤတုၤလီၤဒုန့ၣ်, ဝဲခ့သိ, ဟဲကံၣ်လီၤဒ်, နၤဒုးတၢ်ဂ့ၢ်လဲၣ်. ခ့သိအအိၣ်လၢဟံၣ်ပူၤန့ၣ်, သံကွၢ်တၢ်နီတမံၤတဂ့ၤ, ဟဲကံၣ်လီၤလၢအံၤဒံး. ဒ်န့ၣ် ခ့သိန့ၣ် ဟဲကံၣ်လီၤဝဲဒၣ်န့ၣ်လီၤ. ဟဲ နသုကမၤမနုၤဒုလီၤ. ပှၤသဝီဖိသ့ၣ်တဖၣ်န့ၣ် ဟဲဖိၣ်ဝဲဒီဒူၣ်နီၤ လၢဟံၣ်မဲာ်ညါန့ၣ်, ပကဟဲမၤသံနၤ ပကဆၢက့ၤနၤလၢတၢ်မုာ်တၢ်ခုၣ်လီၢ်လီၤ. ယတၢ်ကမၣ်အိၣ်မနုၤဒုလဲၣ် လၢနသုကဟဲမၤသံယၤန့ၣ်န့ၣ်, နအံၤနကဲတၢ်ဝံတၢ်နါမုၣ်, နအူပှၤနလိၣ်ပှၤအဃိသတးန့ၣ် လၢအံၤ ဒီသဝီန့ၣ် ပလိာ်သး နကမၤသံပှၤဒီသဝီတမ့ၢ်ဧါ. အဃိသတးန့ၣ် တချုးလၢနမၤသံပှၤဘၣ်န့ၣ် ပကမၤသံဆိဝဲနၤဒံး. တမ့ၢ်ဘၣ်, တမ့ၢ်ဘၣ်, ယတမၤဘၣ်နသုတၢ်နီတမံၤဘၣ်, ယအိၣ်ဒၣ်ယကစၢ်ကျိၤကစၢ်ကျါလီၤ. ယတကဲတၢ်ဝံတၢ်နါမုၣ်ယဲၢ်ဘၣ်, ယမၤယအူတၢ်ပီတၢ်တသ့နီတမံၤဘၣ်. ဝံသးစူၤလီၤ, မၤသံပှၤတဂ့ၤ. အီ တၢ်ဝံတၢ်နါမုၣ်အံၤ ဃ့ဝံသးစူၤတၢ်သ့က့မုၢ်, အခါအံၤဟီဒုးမဲာ်ထံမဲာ်နိလီၤက့မုၢ်, မၤသံအီၤဒံးတဂ့ၤ. ဘၣ်မၤဆါဆိ, မ့တမ့ၢ်ဘၣ်န့ၣ် အမၤဆါဝဲ ပဘၣ်ဝးလီၤပလိၤညါန့ၣ် ဘျိးက့ဘျိးခီလၢာ်လံ. အဖဲန့ၣ် စုညါသးတကပၤန့ၣ် လၢအစ့ဆူၣ်ဆူၣ်န့ၣ် လီၤဘၣ်ဝဲဒၣ် ခ့သိအနၢ်ပၤထံးန့ၣ်လီၤ. ခ့သိနၢ်ပၤထံးန့ၣ် လီၤသီၣ်ဝဲဒၣ်ဖၠါကလးန့ၣ်လီၤ. ဖဲန့ၣ် ခ့သိန့ၣ် မဲာ်ထံလီၤန့ၣ်လီၤ. ပဆၢကတီၢ်ဖဲန့ၣ် ဖၠူးဖှဲအီၤဒုန့ၣ် မိၢ်ဘၣ်မနုၤဒုလဲၣ်, ယပျံၤတၢ်ညါ, မိၢ်ဧၢ ယပျံၤတၢ်ညါ. ဖိမုၣ်နီၤ ပျံၤတၢ်တဂ့ၤ, မိၢ်တဲမိၢ်မိၢ်အိၣ်ထီၣ်ဂၤညါ, ဘၣ်မနုၤဃိလၢသ့ၣ်ဝဲဘၣ်စၢဃာ်ပှၤလဲၣ်မိၢ်. ဒီးဖဲန့ၣ် ဖဲဖၠူးဖှဲသံကွၢ်အမိၢ်တၢ်ဆၢကတီၢ်န့ၣ် စုညါသးတခီလီၤကဒီးလၢဖၠူးဖှဲနၢ်ပၤထံးလိၤန့ၣ်လီၤ. ဒ်အမ့ၢ်ဖိသၣ်အသိးဒီးပှၤနီၢ်ဒိၣ်အစုညါသးတခီန့ၣ် ဒဲဝဲလၢပပၢအဃိသတးန့ၣ် ဖၠူးဖှဲတဂၤ လီၤဃံၤသးပ့ၤနီၣ်သးတဘျီဃီန့ၣ်လီၤ. ဒီးအမိၢ်အီၤဒုး ခ့သိအီၤဒုးတဲ မၤသံလၢယၤအံၤ, နသုမ့ၢ်အဲၣ်ဒိးမၤသံန့ၣ် မၤသံလၢယၤအံၤ, ယဖိမုၣ်န့ၣ်ပျဲပူၤကွံာ်, တၢ်ကမၣ်တအိၣ်နီတမံၤဘၣ်. နသုမ့ၢ်အဲၣ်ဒိးမၤသံန့ၣ် မၤသံလၢယၤအံၤ. တဘၣ်လိၣ်ကိၢ်ဘၣ် ကမၤသံဒၣ်အီၤ. ဒီးဖဲန့ၣ် ကဲ ထုးယံၤထုးမီၢ်တၢ်လၢတဂ့ၤ, စးထီၣ်တၢ်မၤအီၤ. ဒီးဖဲန့ၣ်နီၤ လၢသဝီဖိအကျါတဂၤန့ၣ်န့ၣ် ဟံးထီၣ်ဝဲဒၣ်သိဒၢန့ၣ်လီၤ. ဒီးလူလီၤဝဲဒၣ်လၢ ခ့သိအလိၤဒီးအဖိမုၣ်ဖၠူးဖှဲလိၤန့ၣ်လီၤ. ဒီးခ့သိသ့ၣ်ညါဝဲလံ ပှၤရဲၣ်အံၤဒုးကဒွဲၣ်အူအီၣ်သံပှၤလီၤ. ဒီးဖဲန့ၣ် ခ့သိန့ၣ် ဖီၣ်ဃုာ်ထီၣ်ဝဲဒၣ်အဖိမုၣ်ဖၠူးဖှဲလၢဃ့ဃ့န့ၣ် ဒီးဆၢကတီၢ်ဖဲ တချုးသံဘၣ်န့ၣ် တဲထွဲဝဲဒၣ်လၢ နသု ယတၢ်ကမၣ်တအိၣ်နီတမံၤဘၣ်, နသုစွပ်စွဲယၤ နသုမၤသံယၤ, ဘၣ်ဆၣ်သနာ်က့ နသုကဘၣ်သံဒီးသဝီလီၤ. ဖဲန့ၣ် King Thung န့ၣ် တဲကဒါအံၤန့ၣ်ဘျီဒုန့ၣ် ပှၤသ့ၣ်တဖၣ်လၢအကၠီၤဃာ် ဓာတ်စည်သိသ့ၣ်နၤသ့ၣ် သဝီဖိသ့ၣ်တဖၣ်န့ၣ် ဆူးညီလီၢ်ခံတဝးနီၤ, ပျံၤဖုးမးလီၤနီၤ. နသုကဘၣ်သံဒီသဝီ နသုကဘၣ်သံကိးဂၤဒဲးလီၤ, ယကဟးက့ၤကဒါက့ၤ. King Thung တဲသ့ဝဲဒ်န့ၣ်ဘျီဒုန့ၣ် နဆိးလီၢ်ခံမၤနၤဒ်လဲၣ်, မၤဝံၤမၤတဲာ်ဝဲသ့ၣ်. ဒီးဝဲဖဲန့ၣ်နီၤ သ့ၣ်ဝဲဆ့ထီၣ်ဝဲဒၣ်တၢ်မံစ့လီၤဒုန့ၣ် King Thung န့ၣ် ဖိးဃုထီၣ်ဝဲဒၣ် ဖၠူဖှ့အဖိမုၣ်လၢဃံးဃံးဘျီဒု ဘံၣ်လီၤမဲာ်န့ၣ် ဝဲကွံာ်လီၤဝဲဒၣ်မ့ၣ်အူန့ၣ်နီၤ. ဒီးဖဲန့ၣ် King Thung န့ၣ် ဆိကမိၣ်ထီၣ်ဝဲဒၣ် ဝၤထိၣ်တ့ၢ်ဧၢ, ယဃ့ဝံသးစူၤနၤလီၤ. လၢနဖိမုၣ်န့ၣ် ယကွၢ်ဒိၣ်ထီၣ်န့ၢ်တုၤတထဲအံၤလီၤ. သးဘၣ်ဒိဒီးမဲာ်ထံလီၤန့ၣ်, ဒီးဖဲန့ၣ်နီၤ မ့ၣ်အူန့ၣ် လီၤဘၣ်ထီၣ်ဝဲ လီၤဘၣ်ဝဲဒၣ် King Thung သ့ၣ် ဒီဖိမိၢ်န့ၣ်လီၤ. မ့ၣ်အူကဲၤထီၣ်ဝဲတထံၣ်ဃီန့ၣ်လီၤ. ဒီးဖဲန့ၣ်နီၤ သဲသဲမးဒီး အောင်စိုးအောင် န့ၣ် ဟဲစံၣ်တုၤဘျီဒု နသုမၤနၤဒ်လဲၣ်, ပှၤတၢ်ကမၣ်တအိၣ်နီတမံၤဘၣ်, သုမၤနၤဒ်လဲၣ်. ဒီးဖဲန့ၣ်နီၤ ကွၢ်လီၤဝဲဒၣ် King Thung ဒီးဖၠူဖှ့ခံဂၤန့ၣ်နီၤ မ့ၣ်အူအီၣ်ထီၣ်လံနီၤ. သ့ၣ်ဝဲသူၣ်ဘၣ်ထံးသးဘၣ်ဒိဒီး မဲာ်ထံလီၤဝဲန့ၣ်လီၤ. ဘၣ်ဆၣ်နာ်အံၤမၤစၢၤဝဲတသ့လၢၤဘၣ်. လၢမုၢ်နၤခီ 12 နၣ်ရံၣ် 1 နၣ်ရံၣ် ဘၣ်ဖဲပှၤမံလၢာ်အဆၢကတီၢ်န့ၣ်န့ၣ် လၢလါကပီၤဆၢကတီၢ်န့ၣ်န့ၣ် လၢသဝီချၢ ဒီးပှၤဒီဖိမိၢ်ခံဂၤဟးဝဲဒၣ်န့ၣ်လီၤ. ဟဲနုာ်လီၤဝဲဒၣ်လၢသဝီပူၤကယီကယီကယီ ဒီးဟဲတုၤဝဲဒၣ်လၢ ဟံၣ်ကရၢတဖျၢၣ်ပူၤန့ၣ်လီၤ. မ့ၢ်ဝဲဒၣ်ဟံၣ်တဖျၢၣ်လၢ အဖိခီၣ်ဆါန့ၣ် တဲဝဲဒၣ်လၢ King Thung မၤသံအဖိ အူသံလိၣ်သံအဖိန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ဒီမိၢ်ဝၤခံဂၤန့ၣ် မံကမၣ်သးန့ၣ်လီၤ. ဒီးဖဲန့ၣ်န့ၣ် မ့ၣ်အူကဲၤထီၣ်ဝဲန့ၣ်လီၤ. မ့ၣ်အူကဲၤကဲၤကဲၤထီၣ်န့ၣ် ဟံၣ်တဖျၢၣ်န့ၣ် မ့ၣ်အူကဲၤထီၣ်တပှၢ်တၢၢ်န့ၣ် တုၤလီၤလၢဒၢးပူၤလံနီၤ. ဒီးဖဲန့ၣ် အနီၣ်ထီၣ်သးလီၤ, ဝၤဧၢ ဝၤဧၢ ဂဲၤဆၢထၢၣ်ဒ် မ့ၣ်အူအီၣ်တၢ် မ့ၣ်အူအီၣ်တၢ်. ဒီးဖဲန့ၣ်နီၤ သ့ၣ်ဝဲဂဲၤဆၢထၢၣ်, အ့ မ့ၣ်အူအီၣ်တၢ်မုၢ်နီၤ, ကိးပသူကိးပတီၤညါ, အ့ မၤစၢၤမၤစၢၤ ပှၤဟံၣ်ခိၣ်ဃီဃၢၤနီၤ. အသ့ၣ်ဝဲကိးပသူဘၣ်ဆၣ်နာ် မတဂၤမးတနၢ်ဟူဘၣ်. ဒီးအသ့ၣ်ဝဲတချုးလၢကစံၣ်လီၤလၢ ကတဖိစံၣ်လီၤလၢတၢ်ချၢန့ၣ်နီၤ, တၢ်ပိာ်ခိၣ်သ့ၣ်တီလီၤတဲာ်ဘၣ်သ့ၣ်ဝဲဒီမိၢ်ဝၤခံဂၤဒီး မ့ၣ်အူန့ၣ်အီၣ်ဝဲဒၣ်ဟံၣ်တဖျၢၣ်န့ၣ် ကယီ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 ဒီး လၢဝဲဒၣ်ကဲထီၣ်ဝဲဖးဆါခဲလၢာ်န့ၣ်လီၤ. တုၤလၢမုၢ်ဝါဘျီဒုန့ၣ် ပှၤသဝီဖိသ့ၣ်တဖၣ် သဝီသးပှၢ်သ့ၣ်တဖၣ်ဟဲဃီၤဝဲဒၣ်န့ၣ်လီၤ. တၢ်ယီၤထီၣ်ကါအံၤ ဘၣ်ပျီသးလၢမ့ၣ်အူဖးဆါက့ၤ. ကဲစးထီၣ်မုၢ်တနံၤညါ ခါဆူမဲာ်ညါနီၤ ပလီသးလၢမ့ၣ်အူဖးဆါ, ဒီးသ့ၣ်ဝဲဆိကမိၣ်ဝဲဒၣ်လၢ တၢ်တလံၤတပျၢ်မးနီၤ မ့ၣ်အူအီၣ်ဒၣ်ဒ်န့ၣ်လီၤနီၤ. သ့ၣ်ဝဲတဆိကမိၣ်ဝဲဒၣ်လၢ King Thung ဒီးဖၠူဖှ့ဟးက့ၤန့ၣ်ဘၣ်နီၤ, သ့ၣ်ဝဲတဆိကမိၣ်ဝဲဒ်န့ၣ်ဒံးဘၣ်နီၤ. မၤဒီးလၢခံတနၤဒီး King Thung ဒီးဖိမုၣ်ခံဂၤန့ၣ် ဟဲဃီၤဒီးလံနီၤ, ထွံၣ်သ့ၣ်နၤသ့ၣ်အူယူၤနီၤ, ထွံၣ်သ့ၣ်တဖၣ်န့ၣ် အူယူၤညါန့ၣ် ဘၣ်ဆၣ်နာ်အံၤန့ၣ် ဆၢကတီၢ်ဖဲန့ၣ် ပှၤတနီၣ်သးနီတဂၤဘၣ်. မၤကဒီး ဟံၣ်လၢအသီတဖျၢၣ်န့ၣ်လီၤ. ဟံၣ်တဖျၢၣ်ဃီလၢပှၤဒဲအဖိမုၣ်မဲာ်တဂၤအဟံၣ်န့ၣ်လီၤ. ဒီးဖဲဖဲန့ၣ်နီၤ ဟံၣ်တဖျၢၣ်န့ၣ်န့ၣ် မ့ၣ်အူကဲၤထီၣ်ဒီးလံနၤဧၢ, မ့ၣ်အူကဲၤထီၣ်န့ၣ် သ့ၣ်ဝဲဒီမိၢ်ဝၤန့ၣ် ဂဲၤဆၢထၢၣ်လၢလီၢ်မံခိၣ်ဒီးအဒံၣ်အဖိသ့ၣ်တဖၣ်န့ၣ်, အ့ မ့ၣ်အူအီၣ်တၢ် မ့ၣ်အူအီၣ်တၢ်နီၤ, ကိးပသူဃ့တၢ်မၤစၢၤ. ပှၤလၢခိၣ်ဃၢၤနၤအံၤသ့ၣ်န့ၣ် ပှၤတနၢ်ဟူနီတဂၤဘၣ်. ဒီးဆၢကတီၢ်ဖဲန့ၣ် သ့ၣ်ဝဲဂုာ်ဝဲသးသမူန့ၣ်နီၤ, ကစံၣ်လီၤဒီးစံၣ်လီၤတသ့ မ့ၣ်အူန့ၣ် ကဲၤထီၣ်ဖးဒိၣ်မး သ့ၣ်ဝဲနီၣ်ထီၣ်သးနီၤ. ဒီးယံာ်ထီၣ်ယံာ်ထီၣ်ဘျီဒုန့ၣ် မ့ၣ်အူန့ၣ် အီၣ်ကွံာ်ဝဲဒၣ်ဟံၣ်တဖျၢၣ်န့ၣ်ဒီး ကဲထီၣ်ဝဲဖးဆါကဒီးန့ၣ်လီၤ. ဒီးဆၢကတီၢ်ဖဲန့ၣ် လၢတၢ်ခံးကျါလၢတၢ်ကပၤန့ၣ်န့ၣ် ပှၤလၢသူၣ်မံသးမုာ်ဘၣ်သူၣ်ဘၣ်သးအီၤဒုန့ၣ် မ့ၢ်ဝဲဒၣ် King Thung န့ၣ်လီၤ. King Thung နံၤထီၣ်ဂ့ၤဝဲဒၣ်ဒီးအကလုၢ်ဖးဒိၣ်လၢမုၢ်နၤတၢ်ခံးန့ၣ် လၢအါယၤပာ်ယၤန့ၣ်လီၤ. တုၤလၢမုၢ်ဝါထီၣ်ဘျီဒုန့ၣ် သဝီသးပှၢ်သ့ၣ်ပှၤသဝီဖိသ့ၣ်န့ၣ် ဟဲကဒီးဖဲန့ၣ်လီၤ. အဲ ဘၣ်မနုၤဒ်လဲၣ် ပမနၤဒီးမ့ၣ်အူအီၣ်တၢ်ဒီးတနၤညါအံၤအီၣ်ဒီး တဲနသုဝံၤလံဒီး ပလီၢ်နသုသးဒီး မ့ၢ်တပလီၢ်မ့ၣ်အူဖးဆါဘၣ်ဟီသၢနီၤ သ့ၣ်ဝဲဆိကမိၣ်ဝဲဒ်န့ၣ်လီၤနီၤ. မၤကဒီးလၢခံတနၤဒီး ခင်သိဒီး ဖၠူပှ့ၤသ့ၣ်န့ၣ် ဟဲကဒီးနီၤ. ဟဲဒီးမ့ၣ်အူကဲၤထီၣ်ဒီးတဖျၢၣ်ဒီးပှၤသဝီဖိသံနီၤ. ဒီးအနံၤအသီအါထီၣ်လၢအလါဘျီဒုန့ၣ် ဟံၣ်သ့ၣ်တဖၣ်န့ၣ်နီၤ လီၤဟိဝဲဒၣ်လၢအံၤတဖျၢၣ်လၢန့ၣ်တဖျၢၣ်လၢန့ၣ်တဖျၢၣ်လၢသဝီပူၤန့ၣ် ဟံၣ်လီၤဟိထီၣ်ဒီးဒူၣ်လံနီၤ. အိၣ်တီၢ်အံၤထဲဖးဆါလီၢ်လီၤဒီးဒူၣ်လံ. သဝီသးပှၢ်ဒုးဆိကမိၣ်ဝဲဒၣ်အံၤ တမ့ၢ်ယိယိဖိလၢၤဘၣ်, တမ့ၢ်တၢ်ကဲထီၣ်သးန့ဆၢၣ်လၢၤဘၣ်ဒၣ်အံၤ, တမ့ၢ်လၢ ပှၤတကတီၤမ့ၣ်အူဘၣ်အဃိတမ့ၢ်လၢၤဘၣ်ဒၣ်အံၤဒုး ကဘၣ်မ့ၢ်တၢ်တမံၤမံၤလီၤ. အဝဲန့ၣ်သဝီသးပှၢ်နာ်က့ၤသ့ၣ် ပှၤသဝီဖိသ့ၣ်တဖၣ်န့ၣ်နီၤ မံမုၢ်နၤခီန့ၣ်ပျံၤတၢ်လီၤ. မ့ၢ်ကတုၤလၢယဟံၣ်စ့လဲၣ်, ယဟံၣ်မ့ၣ်အူကအီၣ်စ့လဲၣ်နီၤ. ဒီးဖဲန့ၣ် သးပှၢ်န့ၣ်န့ၣ် ကအိၣ်ဖှိၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် ကဲဟဲအိၣ်ဖှိၣ်ခဲလၢာ်ဘျီဒုန့ၣ် တဲဝဲဒၣ် တနၤန့ၣ်သၢဂၤ ကဘၣ်ဟးဆှၣ်သဝီ, ကဘၣ်ခိးကွၢ် ဟးဆှၣ်သဝီနီၤ. ဒီးဖဲန့ၣ် သးပှၢ်ခးလီၤကလုၢ်လီၤဒုန့ၣ် သ့ၣ်ဝဲတနၤသၢဂၤန့ၣ်လီၤ ဟးဆှၣ်သဝီ. ပှၤဟးဆှၣ်သဝီဘၣ်သးမ့ၢ်ညါလီၤဘှံးတၢ်ဒုး လဲၤမၤတၢ်မၤလၢစံာ်ပူၤဃုာ်ပူၤဒီတနံၤ, ဟးက့ၤဒီးတအိၣ်ဘှံးဘၣ်ယံၣ်ဘၣ်. လီၤဘှံးဝဲလဲၣ်လၢပသဝီဂီၢ်လီၤဒီး မ့ၢ်ဒုးမ့ၢ်ယဲနတဲဧါန့ၣ်. အဝဲဖဲန့ၣ်နီၤ ဆိကမိၣ်ဒုးတၢ်တဟဲနီတမံၤလၢၤဘၣ် ပၠးလဲၣ် ပက့ၤအိၣ်ဘှံးအီၤယၤ. အၢ ယၤဒီးမ့ၢ်ကအိၣ်ဘှံးဒီးက့ၤက့ၤယၤဒီး အဖဲန့ၣ်နီၤ ဖဲအသ့ၣ်ဝဲကက့ၤခါန့ၣ် အမဲာ်လူၤဃီၤလၢ တီၤချၢလၢသဝီချၢတပၤန့ၣ် ကွၢ်ဝဲဒၣ်လၢလါကပီၤယဲၢ်ယီၤယဲၢ်ယီၤလၢသ့ၣ်ကဒုဖီလာ်န့ၣ်နီၤ ပှၤရၤလီၤပာ်ခိၣ်သၣ်ဆူၣ် ဖုရူကၠီၤကးနီၤ ရၤလီၤဝဲန့ၣ် ဒီးတွံၢ်ထီၣ်ဒီးအဖိမုၣ်စုန့ၣ် ဟဲဃီၤဝဲကယီကယီ ဘျီဒုန့ၣ် ထွံၣ်သ့ၣ်နၤသ့ၣ်မီၤထီၣ်တၢ် ထွံၣ်သ့ၣ်အူယူၤထီၣ်နၤဧၢ ဒီးသကိးသၢဂၤန့ၣ် ဟဲ နၤဒ်လဲၣ် ပှၤဟဲလၢအယံၤန့ၣ်မ့ၢ်တဲပြဲဧါသၢ အသ့ၣ်ဝဲကစံးလီၤနီၤ လၢအသကိးကျါတဂၤန့ၣ်တဲ ခီဆိခီဆိ ပကကွၢ်ဖၠါဆိ မ့မ့ၢ်ဖုပှၤကညီ မ့မ့ၢ်ဖု ပှၤလၢဟဲဒွဲၣ်ဟံၣ်သ့ၣ်တဖၣ်န့ၣ် နကမၤယါလီၤ. နတဲဧါန့ၣ် မ့ၢ်ယဲမ့ၢ်ယါ ခိးကွၢ်ဖၠါနီတစဲးဒီး မ့ၢ်ပိာ်လီၤနီတစဲးဒီး ပှၤသ့ၣ်ဝဲကွၢ်ကွၢ်ကွၢ်လီၤဒုန့ၣ်နီၤ ဟဲဘူးလီၤဘူးလီၤဘူးလီၤဒ်တုၤလၢ ထံၣ်ဘၣ်ဝဲဖျါရှဲရှဲဘျီဒုန့ၣ် သ့ၣ်ဝဲ လီၤထံးခံ ထဲကူလီၤလူၤ ဆံၣ်လီၤလဲၤနီၤ နၤစံၣ်ယၤစံၣ်တထံၣ်န့ၣ်နီၤ ထံၣ်ဝဲဒၣ်က့ၤသိးဒီးဖၠူထွ့န့ၣ်လီၤနီၤ. ဒီးအမဲာ်သၣ်သ့ၣ်တဖၣ်န့ၣ် မ့ၣ်အူအီၣ်ဘၣ်န့ၣ် လီၤပျံၤလီၤဖုးန့ၣ်လီၤ ဒီပုၢ်မိၢ်ခံဂၤန့ၣ်န့ၣ် မုၢ်ဝါထီၣ်ဘျီဒုန့ၣ် တၢ်ကစီၣ်ဟူးထီၣ်လံ. ပှၤသၢဂၤန့ၣ် ဆိက့ညါန့ၣ် လၢလီၢ်မံခိၣ်န့ၣ် ဟူးထီၣ်မးတန့ၢ်လၢၤဘၣ်, စးဒၣ်အီၤဒီးတကျၢၤလၢၤဘၣ်. တဲဝဲဒၣ် ခ့သိ ခ့သိ ဖၠူဖှ့ ဖၠူဖှ့ အကိာ်ပူၤန့ၣ်ထီၣ်ဒၣ်ဝဲန့ၣ်လီၤနီၤ. အနဲၣ်ကြီဒၣ်လၢအံၤတထံၣ်လၢန့ၣ်တထံၣ်ထံၣ်. ဒီးဖဲန့ၣ်န့ၣ်နီၤ ပှၤသ့ၣ်ညါလံ ဝဲအံၤဒုး ခ့သိဒီးဖၠူဖှ့ဒုးဟးက့ၤလံနီၤ. ဟးက့ၤဟ့ၣ်ကၣ်ကဒါအံၤ ဟးက့ၤမၤကၣ်ကဒါအံၤသ့ၣ်ဝဲလီၤ. သဝီသးပှၢ်န့ၣ်ပျံၤတၢ် မ့ၢ်ကတုၤလၢယကလဲၤစ့လဲၣ်. ပှၤသဝီဖိသ့ၣ်တဖၣ်န့ၣ် ပျံၤတၢ် မ့ၢ်ကတုၤလၢယကလဲၤစ့လဲၣ် ယဟံၣ်မ့ၣ်အူကအီၣ်စ့လဲၣ် ယကဘၣ်သံဘၣ်ဒ်လဲၣ်နီၤ သ့ၣ်ဝဲပျံၤလိာ်သးလံတဘျီန့ၣ်. ဒီးဆၢကတီၢ်ဖဲဖဲန့ၣ်နီၤ ဖုအံသ့းတပၤန့ၣ်န့ၣ်နီၤ အဝဲ ဟဲဖျးဘၣ်ဝဲသဝီတဖျၢၣ်န့ၣ် ဘျီဒုန့ၣ် သ့ၣ်ညါဝဲတဘျီဃီလီၤ. သဝီတဖျၢၣ်အံၤဒုးလီၤဘၣ်လၢတၢ်ကီတၢ်ခဲပူၤလီၤနီၤ. ဖုအံသ့းတဂၤန့ၣ် လဲၤဝဲဒၣ်လၢသဝီသးပှၢ်အိၣ်န့ၣ်လီၤ. ဒီးသဝီသးပှၢ်တဲ ဖုအံသ့းဧၢ, ကွၢ်လၢယၤဒီး အဖဲန့ၣ်နီၤ ဖုအံသ့းဆ့ၣ်နီၤဝဲဒၣ် နသူသဝီအံၤန့ၣ် လီၤဘၣ်တၢ်ကီတၢ်ခဲမုၢ်. အ့ နသ့ၣ်ညါဒ်လီၤဖုအံသ့း, ယသ့ၣ်ညါဝဲ ယဟဲဖျးဘၣ်နသဝီအံၤန့ၣ်န့ၣ် နသဝီအံၤန့ၣ် ပှဲၤဒီးတၢ်ကိၢ်တၢ်ဂီၤ. အဒုန့ၣ် သးပှၢ်ဒုးသံကွၢ်မ့ၢ်ယၤ ဖုအံသ့း ပဘၣ်မၤဒ်လဲၣ်, ပလီၤဘၣ်တၢ်ကီတၢ်ခဲဒ်လဲၣ်. တၢ်နသုမၤသံပှၤလၢတၢ်ကမၣ်တအိၣ်ဘၣ်ဧဲ, နသုရဲၣ် မ့ၢ်ဖုအံသ့းဧၢ ပကမၣ်ဘၣ်လံ. အဃိသတးန့ၣ်န့ၣ် ပကဘၣ်မၤဒ်လဲၣ်. အအံၤန့ၣ် ဟံၣ်မ့ၣ်အူအီၣ်တဖျၢၣ်ဝံၤတဖျၢၣ်တဖျၢၣ် မ့ၢ်ကတုၤလၢပကလဲၤစ့လဲၣ်န့ၣ် ပဘၣ်ဆိကမိၣ်ပျံၤယါန့ၣ် ပှၤသဝီဖိဘၣ်ကနီၤနီၤဒီး ဟးပၠီလၢာ်လံ ဟးစံၣ်အိၣ်အံၤလၢဃၣ်ဃၢၤလၢာ်လံ. ဖုအံသ့းဧၢ မၤစၢၤမ့ၢ်သ့န့ၣ်မၤစၢၤ. ဆၢကတီၢ်ဘၣ်လၢယကဘၣ်မၤစၢၤနသုအဃိန့ၣ်လီၤ ယဟဲဃီၤအံၤန့ၣ်. ကဲ ခီမဟါန့ၣ်န့ၣ် ပကလဲၤဃီၤလၢ King သိၣ်သ့ၣ်အဟံၣ်, တၢ်လၢလိၣ်သ့ၣ်တဖၣ်န့ၣ်န့ၣ် ယကတဲပၠးနၤ, ဒီးမၢပှၤသဝီဖိသ့ၣ် ကတဲာ်ကတီၤဘၣ်ယၤဒီး, ဒီးဖဲန့ၣ် သးပှၢ်န့ၣ်မၢလီၤဝဲ သူၣ်ဖှီၣ်သးစၢ်သ့ၣ်တဖၣ်န့ၣ် ကတဲာ်ကတီၤထီၣ်တၢ်ဖိတၢ်လံၤလၢလိၣ်ဘၣ်သ့ၣ်တဖၣ်န့ၣ်လီၤ. န့ၣ် ဖုအ့သ့းန့ၣ် လဲၤဃီၤဝဲဒၣ်လီၤ လၢဟါလီၤခီန့ၣ်, လဲၤဃီၤဝဲဒၣ်လၢ King သိၣ်သ့ၣ်အသံ ပှၤဒွဲၣ်အုးအီၣ်အလီၢ်န့ၣ်, ဒီးဖဲန့ၣ်န့ၣ် ဖုအ့သ့းန့ၣ် ဆ့ၣ်နီၤ အီဝဲဒၣ်သရၣ်န့ၣ်လီၤ. အီဝဲသရၣ်လီၤဒုန့ၣ်န့ၣ် ဖဲပှၤကမျၢၢ်ကျါန့ၣ်န့ၣ် ပှၤမုၣ်ပှၢ်တဂၤဟဲတနီၤနီၤတရဲၣ်ရဲၣ်ထီၣ်လၢပှၤကျါန့ၣ် အမဲာ်ချံဟဲထီၣ်ဂီၤထီၣ်တထံၣ်ဃီန့ၣ်နီၤ, ကိးပသူယၤ အ့ ဖးဒိၣ်ထံၣ်ဃီန့ၣ်. ဒီးဖဲန့ၣ်နီၤ ပှၤသဝီဖိသ့ၣ်ဘၣ်ဖီၣ်တံၢ်အီၤတဘျုးဂၤညါနီၤ ပိာ်ခွါနီၢ်ဖးဒိၣ်န့ၣ်. ဒီးဖဲန့ၣ် ဖုသီခါန့ၣ်တဲပျၢ်လီၤအီၤ တဘၣ်လိၣ်ဖီၣ်တံၢ်အီၤဘၣ်. King သိၣ်, ဘၣ်မနုၤဃိလၢနဘၣ်မၤနသးဒ်အံၤလဲၣ်. ဒီးဖဲန့ၣ်နီၤ တၢ်မုၣ်ပှၢ်တဂၤန့ၣ် ဟဲသုးဘူးလိာ်သးလၢသီခါအိၣ်ဘျီဒုန့ၣ် တဲဝဲဒၣ်သီခါလၢ ယတဘၣ်သးကၠိလိၤဒံးဘၣ်, ယတဘၣ်သးတုၤလၢတၢ်ဂ့ၤတၢ်ဝါအလီၢ်ဒံးဘၣ်. ယအဲၣ်ဒိးအိၣ်ဒံးဖဲအံၤဒံး. သီခါစံးအီၤ ဘၣ်လဲၣ် King သိၣ်, နတဘၣ်သးလဲၤလၢတၢ်ဂ့ၤတၢ်ဝါအလီၢ်ဒံးဘၣ်န့ၣ် ယကဘၣ်မၤသံပှၤသဝီတဖျၢၣ်အံၤခဲလၢာ်မး ယကက့ၤ, ယကလဲၤ. ဒီးဖဲန့ၣ်နီၤ ဖုအ့သ့းန့ၣ်တဲအီၤ, King သိၣ်ဧၢ, ခီဖျိလၢညါတဃၣ်န့ၣ် နမၤဖးတံၢ်သ့ၣ်ဝဲန့ၣ် တဃၣ်ညါအံၤဒီးသ့ၣ်ဝဲက့ၤမၤကဒါက့ၤနၤဒီးနဘၣ်တူၢ်, ဒီးနကဲထီၣ်လၢ တၢ်ဝံတၢ်ကလၤလံ, ဒီးနက့ၤမၤဆၢဒီးလၢခံတဃၣ်ဒီးန့ၣ် အဝဲကမၤကဒါအံၤနၤဒီး အကတၢၢ်တသ့လၢၤဘၣ် King သိၣ်. အဃိသတးန့ၣ်န့ၣ် လၢခံတဃၣ် နသုတကဲထီၣ်သးလၢဒ်လၢတဂ့ၤန့ၣ် နပျၢ်ကွံာ်သ့ၣ်ဝဲတၢ်ကမၣ်, ဒီးပကကိးန့ၢ်နၤအမျးဒီး နကိးသးဒူၣ်ဘျီဒုန့ၣ် နလဲၤက့ၤဒၣ် လဲၤက့ၤနၤလၢတၢ်ဂ့ၤတၢ်ဝါမး. ဒီးဖဲန့ၣ်နီၤ King သိၣ်တဂၤန့ၣ်န့ၣ် အမဲာ်ထံလီၤဝဲန့ၣ်လီၤ. အိၣ်ထီၣ်စုဒီးဘါလီၤဝဲဖုအ့သ့းန့ၣ်လီၤ. ယကမၣ်လံ ဖုအ့သ့းဧၢ. ဖဲန့ၣ် ဖုအ့သ့းန့ၣ် ဟီသရၣ်ယၤဒီးနီၤ တဲပၠးအီၤတၢ်ဒ်န့ၣ်ဒ်န့ၣ်ဒ်န့ၣ်ဘျီ ဟီသရၣ်ဝံၤလီၤဒုန့ၣ် King သိၣ်တဂၤန့ၣ်န့ၣ် ကိးဝဲဒၣ် သးဒူၣ်သးဒူၣ်ဘျီဒုန့ၣ်နီၤ King သိၣ်ဒီးဖုပှ့ၤခံဂၤန့ၣ် ဒီးဖိမုၣ်ခံဂၤန့ၣ် လီၤမၢ်အံၤဝဲဒၣ်န့ၣ်လီၤ. ဒီးလၢခံန့ၣ်န့ၣ်နီၤ သဝီတဖျၢၣ်န့ၣ်န့ၣ် သဝီသးပှၢ်မ့ၢ်ဂ့ၤ ပှၤသဝီဖိသ့ၣ်တဖၣ်န့ၣ်နီၤ ဃုသ့ၣ်ညါအါထီၣ်က့ၤတၢ်ကူၣ်သ့သ့ၣ်တဖၣ်, ဒီးတမံၤတမံၤဂ့ၤန့ၣ် ပမံသမူဝဲလီၤတံၢ်လီၤဆဲးဒီး ကျဲးစၢးအိၣ်မူက့ၤဝဲဒၣ်လၢအဂ့ၤကတၢၢ်န့ၣ်လီၤ. တၢ်တဲတဖျၢၣ်အံၤန့ၣ် ဝံၤဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါကိးဂၤဒဲး, နၤမုာ်မုာ်နၤလၢအဂ့ၤ, တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဂၤဒဲး, ဒီးကစၢ်ယွၤကဆိၣ်ဂ့ၤနသုကိးဂၤဒဲးန့ၣ်တက့ၢ်.